FS Karen History YouTube channel. ခဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးအသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, အကဲဝဲဒၣ်လံာ်ခံဘ့ၣ်တဘ့ၣ် အကူး 47 နၤနီၤ. ဒ်သိးညီနုၢ်အသိးဒီး အါတက့ၢ်လၢသရၣ်ကၠီၤထ့န့ၣ် ဟဲဒီးဝဲမုၢ်ယဲၢ်နံၤလီၤ. ဘၣ်ဃးလၢအမဲရကၤတၢ်ဆၢကတီၢ်န့ၣ် မုၢ်ယဲၢ်နံၤ, တနီၤနီၤဒ်ဝဲကလဲၤလိာ်လီၤ ယစံးဆၢတဘၣ်လၢၤက့နၤ, ဟဲဝဲဒၣ်မုၢ်ယဲၢ်နံၤလီၤ. မ့ၢ်လီၤတလီၤ မ့ၢ်တလီၤဘၣ်သ့ၣ်ညါလၢတလီၤဘၣ်လီၤ. အဃိန့ၣ်ဒီး တနီၤနီၤဒီးသံကွၢ်ကဒီးဖဲလဲၣ်ဝဲ သရၣ်ကၠီၤထ့ဖျၢၣ်အံၤဒီး မ့ၢ်ဘၣ်ဃးလၢနီၢ်ဖီသီပၢ်ဒီးလဲၤညီဒီး သရၣ်ကၠီၤထ့လဲၤကီဒီးလဲၣ်. အဃိန့ၣ် သုဘၣ်ကနၣ်ထံထံကစ့ပၠးသုတစဲးပူၤနၤနီၤ. ခီဖျိလၢအဝဲဒၣ်နီၢ်ဖီသီပၢ်လဲၤန့ၣ် ကျဲဃၣ်ဃၢၤတဘိန့ၣ် တဝဲတၢ်မၤတံာ်တာ်လၢအဂၤတအိၣ်ဘၣ်. မ့မ့ၢ်လၢဖါတံၢ်မိၤဆိဒုန့ၣ် တချုးလဲၤအီၤန့ၣ် အကဘၣ်လဲၤအိၣ်ကၠိဒံးသရၣ်ကၠီၤထ့ဒံး လၢတၢ်ဘၢၣ်စၢၤန့ၣ် တၢ်မၤကဒါမဲာ်သၣ်န့ၣ် အဝဲဟဲဘၣ်တၢ်လီၢ်လၢအဝဲတၢ်လီၢ်သ့ၣ်တရၢၣ်အံၤမ့ၢ်နၤနီၤ. အဃိန့ၣ် ကဘၣ်နၢ်ထံထံတၢ်မၤတၢ်တဲသ့ၣ်တဖၣ်ဒီး ကဲတၢ်တဲမုာ်နၤလီၤ. သုတဘၣ်လီၢ်ဟံးန့ၢ်ရဲၣ်ကနၣ်မုာ်နၤလီၤ. မ့ၢ်ဟံးန့ၢ်ရဲၣ်နကနၣ်အယၣ်သးတအိၣ်ဘၣ်တၢ်သ့ၣ်တရၢၣ်အံၤနၤနီၤ. အဃိဒီးတမံၤတမံၤမ့ၢ်ဒီး ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢသရၣ်ကၠီၤထ့လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် သရၣ်ကၠီၤထ့န့ၣ် တၢ်တဲမၤနၢၤကွံာ်ဘၣ်ဃးလၢတၢ်နါဖးဒိၣ်ဖဲမဲာ်ကစၢ် တၢ်သံတၢ်ပှၢ်ကစၢ်တဒုန့ၣ်ဝံၤလီၤဒ်န့ၣ် ပှၤသ့ၣ်တရၢၣ်န့ၣ် သူၣ်ခုသးခုသၢဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် ထီၣ်ပြါသးထီၣ်က့ၤ မံဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ်နၤ. ပှၤဘၣ်ဆၣ်သနာ်က့န့ၣ် တၢ်တဲပှၤအိၣ်လၢအယံၤတဂၤနၤ စးထီၣ်မ့ၢ်ဝဲဒၣ်သရၣ်ကၠီၤထ့ အဝဲဘၣ်သဂၢၢ်ဒီး ဝဲဒုးလိာ်သးဒီး မဲာ်ကစၢ်တၢ်သံကစၢ်တဂၤန့ၣ် အဖၢမုၢ်န့ၣ် တၢ်နါအိၣ်လၢအယံၤတဒုနၤဧၢ. တၢ်ဒါဒုန့ၣ် ကွၢ်ဒၣ်ဃဲဃဲပၢၢ်တုၤလၢခိၣ်တီတုၤလၢကတၢၢ်နၤ. ပှၤကစၢ်န့ၣ်တဲ ပှၤမ့မ့ၢ်လၢပှၤဝဲမးယၤ ကဲဒၣ်ပှၤကညီပှၤဟီၣ်ခိၣ်ဖိနာ်က့သ့ၣ်ဒီး ဘၣ်ဃးလၢတၢ်စိတၢ်ကမီၤတၢ်သ့တၢ်ဘၣ်ဒီး အိၣ်မူနီၤနၤ. အဃိန့ၣ် သးဆိကမိၣ်ဆံးအီၤဒုးတသ့ဘၣ်, သးကမၤအီၤကပျးကယၤဒ်သးမၤတန့ၢ်ဘၣ်နၤဧၢ. အဃိန့ၣ် သးကဘၣ်က့ၤဆိကမိၣ်ကၠီလၢ သးတၢ်လီၢ်တၢ်ကျဲ သးကဘၣ်က့ၤထုးထီၣ်ခိၣ်နူာ်ဒံး မ့ၢ်သးမၤကနၢၤလၢကျဲဒ်လဲၣ်. ခီဖျိလၢပှၤတဂၤအံၤန့ၣ် အအိၣ်ဒီးနးတၢ်စိတၢ်ကမီၤ အိၣ်ဒီးလၢရၤကစၢ်တၢ်စိတၢ်ကမီၤ. အဃိန့ၣ် မံၤမ့ၢ်ဒီး ပှၤအဝဲဆိကမိၣ်အကတၢၢ်လီၤန့ၣ် အဝဲဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤန့ၣ် ပှၤပမ့ၢ်တဲလၢဖုၣ်န့ၣ် ဟဲက့ၤတုၤမးလၢကစၢ်တၢ်လီၢ်တၢ်ကျဲန့ၣ် တၢ်နါဒုန့ၣ် ကဲတၢ်နါစီၤပၤယံလီၤ. ပှၤဟဲက့ၤတုၤဒီးဖဲတၢ်လီၢ်တၢ်ကျဲန့ၣ် ကိးထီၣ်ဝဲအခ့အပှၤန့ၣ် ကဲ ခ့သ့ၣ်ပှၤသ့ၣ်ဧၢ, ဟဲအိၣ်ဖှိၣ်ကိးဂၤဒဲး, တမံၤမံၤတမံၤမံၤဒုး သးကတဲပၠးနသုတၢ်ဂ့ၢ်တၢ်ကျိၤနီတမံၤ တဲဝဲဒၣ်. ပှၤနၤ တဘျီန့ၣ် တၢ်ဝံတၢ်နါမ့ၢ်နါထံကစၢ် တၢ်အိၣ်ဖဲတၢ်ကိၢ်တၢ်ဃၢၤန့ၣ်ဟဲလံ, တၢ်ဟဲအိၣ်ဖှိၣ်ရိဖှိၣ်ဒီဒူၣ်ဒီထၢနၤ, တၢ်တဲအီၤဖျီ တၢ်တဲအီၤကစၢ်ဧၢ, မ့ၢ်နကိးထံၣ်ပှၤဒုး မ့ၢ်မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီတမံၤလဲၣ်, မ့ၢ်ပကဘၣ်မၤမနုၤဒုးအိၣ်လဲၣ်. ကဲ နကဲတဲပၠးတထံၣ် တၢ်တဲအီၤ ကဲ တဲဝဲဒၣ် တၢ်တဘျီညါအံၤန့ၣ် ပှၤကညီပှၤဟီၣ်ခိၣ်ဖိသ့ၣ်တရၢၣ်အံၤဒုး ဟဲလီၤတုၤလၢပတၢ်လီၢ်တၢ်ကျဲဒုးဘူးထီၣ်လံ, တဲအဝဲသ့ၣ်န့ၣ် ဟဲဘၣ်တၢ်လီၢ်တၢ်ကျဲတၢ်အၢတၢ်သီလီၢ်လံ တၢ်တဲအီၤ. ပှၤနၤလၢအကျါတဒု အဝဲကနၣ်ထံထီၣ်ယါယါဒီး တၢ်တဲအီၤကစၢ်စီၤပၤ ဒီးဘၣ်လီၤတဲဝဲဒၣ် ဒီးဟဲလၢပတၢ်လီၢ်တၢ်ကျဲနာ်က့သ့ၣ် နတလိၣ်သူၣ်ကိၢ်သးဂီၤဘၣ်, ဘၣ်မနုၤဃိလဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကညီ ဟဲတတုၤက့ၤတတုၤကကြီဘၣ်. ကနဲလၢတၢတမတီၢ်န့ၣ် အဘၣ်ဟဲကွၢ်ဆၢၣ်မဲာ်ဝဲဒီး ဘလူဖးဒိၣ်တဒု ဘၣ်ဃးလၢလ့ကပၤတၢ်လီၢ်တတီၤန့ၣ် ပှၤဟဲတပူၤနီတဂၤဘၣ်. တၢ်မၤတနီၤနီၤဒ်လၢဘူၣ်ဂ့ၤကၣ်ဂ့ၤန့ၣ် ဟဲတလၢအိၣ်တနီၤ, ဟဲတလၢနာ်က့သ့ၣ်ဂ့ၤန့ၣ် ကဘၣ်ဟဲကွၢ်ဆၢၣ်မဲာ်ဒီးပှၢ်မ့ၣ်အူဒံး, ပှၢ်မ့ၣ်အူဘ့ၣ်န့ၣ် တၢ်သ့ၣ်ပှဲၤခိၣ်လဲၣ် ကဲမ့ၣ်အူကိးခိၣ်ဒဲး တကးဒံးဘၣ်န့ၣ် အိၣ်ဒီးဝဲဒၣ်ဒီးတၢ်အုးမ့ၣ်အူစီၤပၤဝဲန့ၣ်တဒုန့ၣ် တၢ်စိတၢ်ကမီၤဆူၣ်မး ပှၤမၤအီၤတနၢၤကကြီဘၣ်. မၤမ့ၢ်နၢၤဘၣ်ဖုးန့ၣ် အဘၣ်ဟဲကွၢ်ဆၢၣ်မဲာ်ဒီးမဲာ်မုၢ်ခိၣ် တၢ်သံအတၢ်လီၢ်တၢ်ကျဲတၢ်လီၢ်တကွဲးန့ၣ် ဒီးကဘၣ်ကွၢ်ဆၢၣ်မဲာ်ဒီးမဲာ်ကစၢ်ဖဲန့ၣ်တဒုန့ၣ် ကလိၣ်ကဟဲတုၤလၢပအိၣ်န့ၣ် တဘၣ်လိၣ်မုၢ်လၢ်တဂ့ၤ တၢ်တဲအီၤကစၢ်စီၤပၤဧၢ. တၢ်နါခိၣ်ကစၢ်ဒုန့ၣ် တၢ်ကွၢ်တၢ်ဂံၤဂံၤမးဃိ နတဲတၢ်သ့ၣ်တရၢၣ်အံၤ သးကနၣ်ဃီၤဒ်သးသူၣ်လီၤဘှံးသးလီၤဘှံး နၤတဂၤနတဲတၢ်ဒ်သးမ့ၢ်ဆိကမိၣ်ဒုးဘၣ်ဒုးဘၣ်ဒၣ် ဘၣ်ဆၣ်သနာ်က့န့ၣ် နခိၣ်နူာ်တအိၣ်ဘၣ် တၢ်တဲအီၤ နတဲန့ၣ် ကမၣ်ဖးဒိၣ်ညါ နကမၣ်ဖးဒိၣ်ယလီၤ တၢ်တဲအီၤကစၢ် ဒီးပှၤကညီပှၤဟီၣ်ခိၣ်ဖိဒီး ဟဲလီၤဖဲတၢ်လီၢ်တၢ်ကျဲသ့ၣ်တဖၣ် နတဘၣ်လိၣ်ပျံၤပၠးလဲၣ်. သရၣ်န့ၣ် တၢ်တဲအီၤ ပှၤကညီပှၤဟီၣ်ခိၣ်ဖိလၢနတဲတၢ်န့ၣ် မ့ၢ်ဝဲဒၣ်သရၣ်ကၠီၤထ့ သရၣ်ကၠီၤထ့လီၤ. ပှၤဝဲအံၤန့ၣ် ဟဲလီၤဝဲဒၣ်န့ၣ် မ့တမ့ၢ်ပှၤကညီလၢတၢ်သ့တၢ်ဘၣ်အိၣ်ဘၣ်ဒီး ဟဲခီဂာ်ဝဲဒၣ်ဘၣ်ဃးလၢတၢ်အၢတၢ်သီသၢကထြၢန့ၣ် ဟဲခီဂာ်ဝဲတန့ၢ်ဘၣ်. အအံၤဒုးဟဲခီဂာ်တၢ်ဒုးပှဲၤထီၣ်သၢကထၢဒီးလံ. တကးတဖၣ်န့ၣ်အိၣ်ဒီးအတၢ်စုတၢ်ကွဲး ဘၣ်ဃးလၢနးအတၢ်စုတၢ်ကွဲးန့ၣ်အိၣ်ဒီးက့ၤ ဘၣ်ဃးဒီးလၢလရာ်ကစၢ်တဂၤန့ၣ် အတၢ်စိတၢ်ကမီၤဒီးတၢ်အိၣ်က့ၤ အဃိန့ၣ် နကမၤဒ်တမ့ၢ်တၢ်လၢညီဘၣ်. သုဆိကမိၣ်န့ၣ် သုဆိကမိၣ်ညီတၢ်လီၤ တၢ်တဲအီၤ. တဘျီန့ၣ် အပျဲၢ်အဘီၣ်တၢ်ဝံတၢ်နါသ့ၣ်တဖၣ်န့ၣ် ဝးခိၣ်ဝးနၢ်နၤဧၢ, ဝ့ၢ်, ဒီးတၢ်န့ၣ် ကစၢ်ဧၢ, ဒီးမ့ၢ်န့ၣ် ပကဘၣ်မၤကဒီးကလီၤ. မ့ၢ်န့ၣ်ဒီး ပှၤကညီသ့ၣ်တရၢၣ်န့ၣ်ဒီး အဟဲဒီး အလိၣ်ဘၣ်မနုၤဒုဒီး ပှၤသ့ၣ်တရၢၣ်န့ၣ် ပှၤသ့ၣ်တရၢၣ်န့ၣ် တလိၣ်ဘၣ်လၢတၢ်ဂုၤတၢ်ဂၤတၢ်နီတမံၤဒံးဘၣ်. အအဲၣ်ဒိးက့ၤထီၣ်ဝဲဒၣ်လၢဟီၣ်ခိၣ်ဖျၢၣ်န့ၣ်လီၤ. အဃိန့ၣ် အဝဲသ့ၣ်န့ၣ် တၢ်မၤကဒါမဲာ်သၣ်န့ၣ် ဟဲလီၤဘၣ်လၢတၢ်လီၢ်တၢ်ကျဲသ့ၣ်တဖၣ်အံၤ. အဃိန့ၣ် အိၣ်ထီၣ်က့ၤလၢပလီၢ်ခံတကထြၢလီၤ. တၢ်တကထြၢမၤဝဲမ့ၢ်န့ၢ်ဒ်အဝဲက့ၤထီၣ်ဖျိးန့ၣ်လီၤ. ဘၣ်ဆၣ်သနာ်က့ဒီး သးတဟ့ၣ်ပျဲလဲၤအီၤညီညီဘၣ်. သးမ့ၢ်ဘၣ်ဒုးသးကဒုးလီၤ. အဃိန့ၣ် ခံမံၤတမံၤအီၤဒ်န့ၣ် ပကဘၣ်လဲၤဟံးန့ၢ်ဝဲဒၣ် ပကဘၣ်လဲၤလွဲန့ၢ်ကွဲန့ၢ်ဝဲဒၣ်လံအီၤလီၤ. ဘၣ်ဃးလၢဟံးန့ၢ်ဝဲတၢ်စုတၢ်ကွဲးမ့ၢ်န့ၢ်န့ၣ် ပမၤဟးဂီၤမ့ၢ်န့ၢ်ဘၣ်ဖုးဒီး ပှၤသ့ၣ်တရၢၣ်န့ၣ်ဒီး ကဲန့ၣ်ပဆၣ်အီၤလီၤ. တဘျီဒီး အပျဲၢ်သ့ၣ်တဖၣ်န့ၣ် ပှၤဝးခိၣ်ဝါနၢ်ပှၤ တၢ်တဲအီၤကၠီပၤဧၢ, ဒီးပှၤတဂၤန့ၣ် တၢ်မၤဒ်သိးပှၤဒီး ပတထွဲးဘၣ်လၢတၢ်ချၢနီတဘျီဘျီဧါ. နၢ်ဟူမးလၢအဂ့ၢ်အကျိၤနၢ်ဟူဘၣ်မး သရၣ်ကၠီထ့, သရၣ်ကၠီထ့ အတၢ်သ့တၢ်ဘၣ်အိၣ်ဒ်အံၤဒ်နုၤ, တၢ်ကူၣ်ဘၣ်ကူၣ်သ့ဒိၣ်ရၣ်မး. ဒီးတၢ်အံၤဒီး ပကနကမၢလၢပှၤလဲၤမၤန့ၢ်တၢ်ကူၣ် မၢပှၤလဲၤဟံးန့ၢ်အဒီတၢ်အူတၢ်ပီသ့ၣ်တဖၣ်န့ၣ်ဒီး တၢ်စုတၢ်ကွဲးဒီး မ့ၢ်တၢ်ညီပၠးလဲၣ်နၤ တၢ်တဲအီၤမၤဘၣ်ဝဲလဲၣ် တၢ်တဲအီၤကၠီဖါ. တၢ်သ့ၣ်တဖၣ်န့ၣ် သုတဘၣ်လိၣ်သူၣ်ကိၢ်သးဂီၤတဂ့ၤ, သးခိၣ်နူာ်လံ တၢ်တဲအီၤ. နခိၣ်နူာ်ယလီၤ တၢ်တဲအီၤရၣ်, ကၠီဖါဘၣ်မၤယလီၤ. တၢ်သ့ၣ်တဖၣ်န့ၣ် သးကမၢလီၤပှၤညီနီတဂၤ, တၢ်တဲအီၤသုတဘၣ်လိၣ်သူၣ်ကိၢ်သးဂီၤတဂ့ၤ, မ့ၢ်ပှၤတဂၤသးမၢလီၤပှဲၤဘျီလဲၣ် ကဲထီၣ်ကိးဘျီဒဲးလီၤ. ဝဲတၢ်ဝံတၢ်နါ ထံနါကစၢ်မနုၤကစၢ်သ့ၣ်န့ၣ် ကွၢ်ထီၣ်အ့ တၢ်တဲအီၤပှၤ ဒီးမ့ၢ်တဂၤလဲၣ်နၤ, ကဲ, တမံၤမံၤတမံၤမံၤန့ၣ် တဘၣ်လိၣ်တဲအါတဲစှၤတဂ့ၤ, သးကမၢလဲၤကိးန့ၢ်သး သးပျဲၢ်မုၣ်တဂၤဒ် နီၢ်ကနဲ နီၢ်ကနဲတဂၤန့ၣ် တဲဝဲဒၣ်, နီၢ်ကနဲတဂၤန့ၣ် အတၢ်စိတၢ်ကမီၤဆူၣ်ဒီး လဲၤကိးန့ၢ်သးတထံၣ် တၢ်တဲအီၤ. ဒီးတၢ်တဲအီၤဒီးမ့ၢ်ဘၣ် ကစၢ်ဧၢ, ဒီးနမၢလဲၤကိးနီၢ်ကနဲဒီး ကဲဒၣ်ပိာ်မုၣ်ဒီးလဲၤမၤလဲၤဟံးဝဲတၢ်စုကဝဲၤလဲၤဟံးကန့ၢ်ဒီးဂၤဒါန့ၣ် တၢ်လၢယကတဲပၠးနၤ, တၢ်တဲအီၤ တၢ်လၢပှၤကညီ ပှၤပိာ်ခွါအံၤန့ၣ် လၢဃုာ်ဒီးတဲပြဲၢ် လၢဃုာ်ဒီးနး လၢဃုာ်ဒီးပှၤကူပှၤကညီ, ပှၤသ့ၣ်တဖၣ်န့ၣ် တၢ်လၢပိာ်ခွါအံၤန့ၣ် အဂၤကယၤန့ၣ် အဂၤ 99 န့ၣ် အါတက့ၢ်လၢအဝဲသ့ၣ်သ့ၣ်န့ၣ် ဟ့ၣ်စိဒၣ်ပှၤပိာ်မုၣ်အတၢ်ဃံတၢ်လၤဒီးအတၢ်တ့မုာ်နၢ်သ့ၣ်တဖၣ်န့ၣ်လီၤ. ကဲ, လဲၤကိး, ယမ့ၢ်တဲနၤလဲၤကိးန့ၣ်လဲၤကိး. အပျဲၢ်သ့ၣ်တဖၣ်န့ၣ်မၤတဘၣ်ဒီး ကစၢ်ကၠီဖါဧၢ သးကလဲၤကိးခါလီၤ. ဝဲဝဲလဲၤလီၤမးဒီးဖဲဖိန့ၣ် ပကတဲမး နီၢ်ကနဲန့ၣ် ဟဲပာ်ရီယလီၤနၤ, နီၢ်ကနဲနီၤဒ်န့ၣ် ကဲဒၣ်တၢ်နါမုၣ်တဒုလၢအိၣ်တၢ်စိတၢ်ကမီၤယလီၤ. မ့ၢ်ထိၣ်လီၤကဲသးန့ၣ် ဒၢပိာ်မုၣ်န့ၣ် အဂ့ၤတပှၢ်တၢၢ်န့ၣ် ပှၤထ့သူၣ်ထ့သးတန့ၢ်လၢၤဘၣ်, ပှၤထုးသူၣ်ထုးသးတန့ၢ်လၢၤဘၣ်, အတၢ်စိတၢ်ကမီၤဆူၣ်ဒီးအခ့အပှၤဒီးအိၣ်ဒီးယဲနၤ. အဝဲဟဲတုၤဖဲတၢ်နါခိၣ်ကတၢၢ်ဒုန့ၣ် ကီၢ်ထံးလီၤဒီး အဝဲအူဆးလီၤဒၣ်ဘါလီၤဝဲဒၣ်မူမူနီၢ်နီၢ်နၤ. တဘျီဒုဒီးဘံၣ်ထီၣ်စုဒီးကွၢ်ထီၣ်ဝဲဒၣ်န့ၣ် တၢ်တဲအီၤကစၢ်ဧၢ, မ့ၢ်နကိးဝဲဒၣ်ကစၢ်ပျဲၢ်မုၣ်တဂၤဒီး မ့ၢ်နကလိၣ်ဘၣ်လီၤဒီးမတၤဒုအိၣ်လဲၣ်, တၢ်တဲအီၤတၢ်လၢသးဘၣ်မၤန့ၢ်နၤမတၤဒုအိၣ်လဲၣ်. တၢ်ကွၢ်ကဲ နီၢ်ကနဲဧၢ, အအံၤဒုးသးတၢ်မၤအိၣ်တခိၣ် သးကမၢနမၤန့ၢ်သးတထံၣ် တၢ်တဲအီၤ. ပှၤ နီၢ်ကနဲတၢ်တၢ်အၢဒီးကစၢ်ကၠီပၤ မ့ၢ်မတၤဒုတၢ်ဖံးတၢ်မၤအိၣ်လီၤ ကဲတဲသ့ ပမၤစၢၤနၤမ့ၢ်သ့ဒီးပကမၤစၢၤ တၢ်တဲအီၤ. အဝဲတဲကတၢၢ်လီၤကစီၤပၤန့ၣ်လံနၤ. ဂ့ၤလံ, ဂ့ၤလံ, ကဘၣ်မ့ၢ်ဝဲက့က့သ့. ကဲ, တဘျီညါအံၤန့ၣ် ပှၤကညီဒုးဟဲလီၤဝဲတဒူၣ်, တၢ်အံၤဒုးအဟဲတၢ်အံၤဒုးဘူးထီၣ်ဘူးလီၤလၢပတၢ်လီၢ်တၢ်ကျဲလံ. အဃိန့ၣ်ဒီး ယဆိကမိၣ်ဒီး ယကမၢနလဲၤမၤဝံၤမၤစ့န့ၢ်အတၢ်ဖံးတၢ်မၤဖးဒိၣ်တခိၣ်အံၤ. ဒီးတၢ်တဲအီၤကစၢ်ကၠီပၤဧၢ, ဒီးပှၤသ့ၣ်တဖၣ်န့ၣ် ခဲခါအိၣ်ဒီးတၢ်လီၢ်တၢ်ကျဲဖျၢၣ်တီၤလီၤ. ဒီးအကဲဝဲဒၣ်ကၠီၤသူကၠီၤဝါ, ဘၣ်မနုၤဃိဟဲဘူးတၢ်လီၢ်တၢ်ကျဲဘူးထီၣ်ဘူးလီၤလၢပတၢ်လီၢ်တၢ်ကျဲန့ၣ် ပှၤတဂၤအံၤဒုးဟဲဒီးအပှၤစံတဘျုးဂၤညါ, အဃိန့ၣ် ဘၣ်တၢ်ကိးလၢသရၣ်ကၠီၤထ့, သရၣ်ကၠီၤထ့, တၢ်လၢသရၣ်ကၠီၤထ့န့ၣ် အိၣ်ဒီးတၢ်အူတၢ်ပီလၢဖးဆူညါ, တကးဒံးဘၣ်ဘၣ်ဃးလၢအတၢ်စုတၢ်ကွဲးလၢနးအတၢ်မၤအိၣ်ဒံး, ခံမံၤတမံၤဘၣ်ဃးလၢလရာ် အဝဲဒၣ်အတၢ်စိတၢ်ကမီၤမးန့ၣ် တၢ်အိၣ်ဒံး, အဃိန့ၣ် တဘၣ်လိၣ်ဆိကမိၣ်ဆံးရၢအီၤ, မ့ၢ်မၤန့ၣ် မၤလီၤတံၢ်လီၤဆဲး တၢ်တဲအီၤ. ပှၤဝဲကနၣ်ဒ်မဲာ်ချံကျိၣ်နီၤဧၢ, သရၣ်ကၠီၤထ့ တၢ်တဲကၠီပၤဧၢ, မ့ၢ်ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့ဒီး သးတထံၣ်ဘၣ်နီတဘျီဘၣ်. တၢ်မၤကနၣ်ဃူလၢအမံၤအသၣ်ဒီး အါတက့ၢ်လၢတၢ်ဝံတၢ်နါတၢ်ကစူၤတၢ်ကစၢ်သ့ၣ် ပျံၤဘၣ်အီၤကိးဂၤဒဲးလီၤ, ကိးဒုဒဲးလီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်ဖံးတၢ်မၤတခိၣ်ဒီး ယတူၢ်လိာ်နၤ, တမံၤတမံၤမံၤဒီး သးမ့ၢ်ဘၣ်မၤဒီး သးမ့ၢ်ဘၣ်ဟံးမူဒါ သးကဟံးမူဒါဒၣ်ဝဲ, သးအၢၣ်လီၤအီလီၤနၤ သးကမၤတုၤလၢန့ၣ်လီၤ ကၠီပၤဧၢ. ကစီၤပၤနံၤမုၢ်လံ လၢ ကဲ, တမံၤမံၤတမံၤမံၤဂ့ၤနီၤ, ဒ်သိးယတဲပာ်နၤအသိးန့ၣ်, နလဲၤကွဲန့ၢ်လီန့ၢ်မ့ၢ်ဝံၤန့ၣ်န့ၣ်, ဟံးန့ၢ် အဝဲဒၣ်အတၢ်စုတၢ်ကဝဲၤဒီးအထၢၣ်သ့ၣ်တရၢန့ၣ်, နမၤတၢ်သ့ၣ်တရၢန့ၣ်မ့ၢ်န့ၢ်န့ၣ်, အဝဲဒၣ်ကဲဒီးတၢ်ဖိဃၣ်တဘ့ၣ်အိၣ်လၢပစုပူၤလီၤ. မၤဟးဂီၤက့ၤတၢ်စုတၢ်ကဝဲၤမ့ၢ်န့ၢ်ဒီး အတၢ်အူတၢ်ပီလၢကဟဲဝဲသူဝဲဖဲပတၢ်လီၢ်တၢ်ကျဲဒီး ဆူၣ်နာ်သ့ၣ်တဆူၣ်ထဲန့ၣ်တလၢၤဘၣ်, သးကွၢ်ကျဲၤက့ၤပြးလီၤ တၢ်တဲအီၤ. ပှၤဝဲတဲဘျီဒီး အိၣ်နၤနီၢ်ကနဲန့ၣ် တၢ်တဲအီၤ ပှၤဘၣ်လီၤဝဲကၠီပၤဝံၤလီၤဒီး အဝဲလဲၤထိၣ်လီၤမၢ်သးလီၤမၢ်ဝဲန့ၣ်နၤ. ပှၤပမ့ၢ်တဲဒီးလၢသရၣ်ကၠီၤထ့ဒီးအပှၤတပှၤန့ၣ်, အပှၤတဘျီန့ၣ် အဝဲသ့ၣ်န့ၣ် မံ မံမံန့ၣ် မုၢ်ဝါထီၣ်ကဒီးတဘ့ၣ်ဒီးနၤ. ပှၤမုၢ်ဝါထီၣ်ကဒီးတဘ့ၣ်လီၤဒီး အဝဲသ့ၣ်န့ၣ် တၢ်တဲအီၤပှၤ အဝဲအီၣ်ဒီးတၢ်အီၣ်တၢ်အီန့ၣ် တစဲးတမှဲၤဒီး တၢ်အဲၣ်တီဒီး ပှဲၤတၢ်အဲၣ်တီလဲၣ် ပှၤတၢ်အီၣ်တၢ်အီန့ၣ် ဘူးကလၢာ်ထီၣ်လံနၤဧၢနၤ. အိၣ်တၢ်မၤဒီး မ့မ့ၢ်လၢဘုဘ့ၣ်ခၣ်သးန့ၣ် အိၣ်လီၤမး လၢတၢ်အီၣ်လၢအီၣ်ဝဲသ့တစဲးတမှဲၤအဃ့သ့ၣ်တရၢန့ၣ်ဒီး ဘူးထီၣ်ဘူးလီၤက့ၤနၤ. ဝံၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ် ကၢတဘၣ် ထီထီၣ်လ့ၣ်ထီထီၣ်ကျီၢ်ဝံၤလီၤဒီး အဝဲသ့ၣ်န့ၣ် နီၣ်ထီၣ်ကဒီးလ့ၣ်ဒီးဖျီကဒီးဆူညါနၤ. အဝဲလဲၤတလဲၤ လဲၤတလဲၤနၤ ပှၤ အဝဲသ့ၣ်တဖှဲးတၢ်သ့ၣ် ခိၣ်နူာ်ဃ့မးယလီၤ. မ့ၢ်ကဘၣ်လဲၤက့ၤတၢ်လီၢ်ဖဲလဲၣ်တတီၤလဲၣ်, တၢ်ကဘၣ်လဲၤလၢမုၢ်ထီၣ်ဧါ မုၢ်နုာ်ဧါ ကလံၤထံးဧါ ကလံၤစိးဧါ, မၤတဘၣ်, တၢ်မၤဒုးဘၣ်လဲၤမူသူလဲၤကၠီၤကျိလီၤ ကွၢ်ဖဲခိၣ်ကတိၤနီၢ်ကနၢလီၤ. အဝဲသ့ၣ်န့ၣ် နီၣ်ဝဲဒၣ်လ့ၣ်န့ၣ် လဲၤတလဲၤ လဲၤတလဲၤနၤ. ပှၤဝဲလဲၤ လဲၤလဲၤလၢ တၢ်တတိၢ်သူၣ်ပာ်သးလၢပှၤမဲာ်တလံၣ်န့ၣ် တၢ်တဲဝဲပှၤ တၢ်ပိာ်မုၣ်န့ၣ်အိၣ်လၢ တၢ်ကပာ်တ့ၢ်ဖဲတၢ်မဲာ်ညါဒံးတဂၤန့ၣ် ဟဲမၤညါကပံာ်ကပၤ ကပံာ်ကပၤန့ၣ် ကဖုမၤစၢၤက့ၤ အဝဲလီၤဃ့မၤပြူၤ လီၤဃ့ပြူၤလီၤဒီး ပှၤ ဖါတံၢ်မိၤဆိန့ၣ်ထံၣ်ဝဲဆိဝဲ, ပတုာ်လ့ၣ် ပတုာ်လ့ၣ် ပတုာ်လ့ၣ်တဲဝဲ, တဲကတၢၢ်လၢပှၤပတုာ်ဝဲလ့ၣ်နၤ ပှၤပတုာ်လ့ၣ်လီၤဒီး ဖါတံၢ်မိၤဆိညိလီၤဆိ လဲၤက့ၤမၤတူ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 ဒီး ဖိဒိၣ်မုၣ်, ဖိဒိၣ်မုၣ်ဒ်ဒဲး, ဖိဒိၣ်မုၣ် ဖိဒိၣ်မုၣ် ဂဲၤထီၣ်ဂဲၤထီၣ်ဒ်ဒဲး, ဘၣ်မနုၤလီၤနၤအံၤ, နဟဲရ့ၣ်နဟဲသးပ့ၤနီၣ်လၢတၢ်လီၢ်တၢ်ကျဲလၢတီၤအံၤ, ဖိဒိၣ်မုၣ်, ပှၤကိးဝဲလၢလၢတၢ်တနီၣ်သးဘၣ်နၤ ဒ်အတၢ်သးပ့ၤနီၣ်သးနၤ တဘျီန့ၣ် မ့မ့ၢ်လၢဖးဘၢၣ်ကိးန့ၣ် အိၣ်လၢလ့ၣ်ပူၤန့ၣ် ကွၢ်ကၠိဝဲထံၣ်လၢပှၤပိာ်မုၣ်ဒီးနၤ အတၢ်သးပ့ၤနီၣ်သးန့ၣ် ဒီးဖါတံၢ်မိၤဆိန့ၣ် တရူးလၢကိးလၢလၢတၢ်နီၣ်သးနၤ, လၢဖးဘၢၣ်ကိးန့ၣ် အိၣ်လၢသး တၢ်လီၢ်တၢ်ကျဲသ့ၣ်တရၢအံၤဒီး မဲာ်မုၢ်ခိၣ်ဟဲ ဒီးသ့ၣ်တအိၣ်ဝၣ်တအိၣ် ပှၤဟံၣ်ပှၤဃီတအိၣ်ဒီးတၢ်ပိာ်မုၣ်အဖဲလဲၣ်, တဆိကမိၣ်ဆိကမးနီတမံၤဘၣ်, ပှၤမၤဂဲၤထၢၣ်မ့ၢ်န့ၣ်အသးကလဲၤလံသးဒ်, ပှၤဖးဘၢၣ်ကိးညိလီၤဆီ, ဖးဘၢၣ်ကိးလဲၤဝဲဒၣ်ဝဲန့ၣ်, ဖးဘၢၣ်ကိးန့ၣ်လဲၤ လဲၤလဲၤတုၤခီၣ်ထံးလီၤဒီး ဖီလီၤဖါတံၢ်, တၢ်ပိာ်မုၣ်န့ၣ်ဘၣ်လီၤ, ဘၣ်မနုၤလဲၣ်ဘၣ်မနုၤလီၤတဲဘၣ်ဘၣ် တဲဝဲဖိဒိၣ်ဘၢၣ်ကိးဧၢ, ဖါတံၢ်ကိးလဲၤလိာ်ဒၣ် ဖါတံၢ်ကိးတနီၣ်သးလဲၣ်, မ့ၢ်တနီၣ်လဲၣ်တဲဝဲ, သးကဟံးမူဒါသးကွၢ်ကွၢ်ကျဲၤဒ်တဲဝဲ မၤဘၣ်, ဘျီဒီးဖါတံၢ်မိၤဆိန့ၣ်ဂဲၤထၢၣ်န့ၣ်, ဂဲၤထၢၣ်လီၤဒီး ပှၤဖးဘၢၣ်ကိးန့ၣ် မၤကၠီၣ်ဝဲဒၣ် ပနၢ်ထံဒ်အိၣ်ဒ်အစဲးဝဲမုၢ်ဖိ မၤကၠီၣ်ဝဲတၢ်က့ညါဝံၤလီၤဒီး အဝဲထိးဝဲမဲာ်သၣ်, ထိးဝဲကိာ်ဘိ, ထိးဝဲနၢ်ကု, ထိးဝဲဒီးကိးဒီး တၢ်တဂဲၤထၢၣ်ဘၣ်နၤ, တနီၣ်သးဘၣ်ဒီးတနီၣ်သးဘၣ်နၤဧၢ, ပှၤမၤလၢလိာ်တနီၣ်သးလၢပှၤကစၢ်တၢ်ကူၣ်လၢာ်ယဲနၤ, တဘျီန့ၣ် အဝဲနီၣ်ဘၣ်လၢအိၣ်တနၤန့ၣ်, သရၣ်ကၠီၤထ့န့ၣ် အတၢ်ထိးလီၤဝဲထးခိၣ်ဖဲနီၢ်ဘိၣ်ထးခိၣ်န့ၣ် န့ၣ်အီၤဒ်ပှၤတသ့ၣ်ညါနီၤ, ပှၤဆိကမိၣ်လၢသရၣ်ကၠီၤထ့နဲမူနီၢ်ဘိၣ်လီၤ, ဘၣ်ဆၣ်သနာ်က့မ့ၢ်ဘၣ် သရၣ်ကၠီၤထ့န့ၣ်ရိးတၢ်အူတၢ်ပီအိၣ်တနၤန့ၣ်န့ၣ်ဧါ, ပှၤဖးဘၢၣ်ကိးတဆိကမိၣ် ယကမၤပျဲဝဲဒၣ်သရၣ်ကၠီၤထ့ခံဒ်ဧဲ, တဘျီဝဲစိလီၤတခိၣ်ဒီး အဝဲထိးလီၤဝဲထးခိၣ်တီတီ ဖဲတၢ်ပိာ်မုၣ်န့ၣ်ထးခိၣ်န့ၣ်ကွဲး, ယထီၣ်လီၤကွဲးဒီး တၢ်ပိာ်မုၣ်န့ၣ်တၢ်နီၣ်သးယဲနၤ, ပှၤနီၣ်သးလီၤဒီး ထံၣ်လၢပှၤနၢမူလီၤယဲန့ၣ်ဧါ, ပှၤပျဲၢ်ဆီဖျိးဝဲဖးဘၢၣ်ကိးန့ၣ် တၢ်တဲအီၤတၢ်ပျုၢ်, အ့ၣ်အ့ၣ်နၤအံၤ နခိၣ်နူာ်ပူၤန့ၣ် အၢအၢသီသီ ဆ့ၣ်နီၣ်မိၢ်ခဲနဲၣ်တၢ်ဘၣ်ဘၣ်သ့လၢဧါ, နၤအံၤနကွၢ်လၢပှၤသးပ့ၤနီၣ်သးဘျီဒီး နအဲၣ်ဒိးမၤတရီတပါသးန့ၣ်ဧါ, ပှၤဝဲဆီဖးဘၢၣ်ကိးဒ်ဖျီမၤတကၢၢ်နၤ, ပှၤဖးဘၢၣ်ကိးန့ၣ် တၢ်မုၢ်အဂ့ၢ်ဆူၣ်လီၤန့ၣ်, ပှၤဝဲပှ့ၤတရၢယၤနၤ ဖးဘၢၣ်ကိးသ့ၣ် မၤစၢၤဝဲညါပှၤမ့ၢ်မၤလၢကပၤကပၤယဲန့ၣ် ဘၣ်တန့ၢ်ဘၣ်နၤဧၢ ပှၤဝဲန့ၣ် အဝဲကွၢ်ဝဲတၢ်ပိာ်မုၣ်အမဲာ် လီၤတိၢ်သံမုၣ်, တၢ်ပျုၢ်မုၣ်, ယမၤစၢၤနၤတၢ်သူၣ်အိၣ်သးအိၣ်ဒီး နဘၣ်တဲမၤယၤလၢယခိၣ်နူာ်ပူၤအိၣ်ခဲနဲၣ်တၢ်ဘၣ်ဘၣ်သ့, ဘၣ်မၤစၢၤနၤတဘၢဘၢန့ၣ် နကတဲယၤယဲနသးတိၢ်ဒံးဧါ. တဘျီဖါတံၢ်မိၤဆိလၢဟဲဃီၤပြီပြီ တၢ်တဲအီၤဖိဒိၣ်မုၣ် နပာ်ဒ့ၣ်ပာ်ကမၣ်ဝဲဒၣ်ဖိဒိၣ်ပှၤတဂၤအံၤတဂ့ၤ, ပှၤတဂၤအံၤဒီးအဝဲဒ်သိး အဝဲတဲဝဲအသိးနီၤ, ဆိကမိၣ်ကမၣ်လီၤ အဝဲသူၣ်အိၣ်သးအိၣ်မၤစၢၤနၤလီၤ တၢ်တဲအီၤ. အဝဲတဲမးဝဲဟဲဃီၤဘူးယလီၤဒံးပှၢ် ကလုၢ်န့ၣ် အိၣ်ယံၤတစဲးလၢသီၣ်ရှဲရှဲတရှဲရှဲနၤဧၢ လၢကျဲလၢကျါန့ၣ်, တၢ်ပိာ်မုၣ်န့ၣ် နၢ်ဟူဝဲဆိကမိၣ်ကမၣ်ဝဲဒၣ်လၢ ပှၤဖဲဟဲမၤစၢၤတဂၤဒ် မ့ၢ်ဒၣ်သရၣ်ကၠီၤထ့လီၤ အဝဲဆိကမိၣ်ကဒီးက့ၢ်န့ၣ်နၤ, တဘျီန့ၣ်တၢ်ပိာ်မုၣ်န့ၣ် အဝဲကွၢ်ထီၣ်ဝဲဖးဘၢၣ်ကိးမဲာ်သၣ်န့ၣ် တၢ်တဲအီၤကၠီၤထ့, နၤလၢတၢ်တဲအီၤသရၣ်ကၠီၤထ့န့ၣ်, အ့ၣ်အ့ၣ် ဒီးတၢ်တဲအီၤဝဲဟဲစံၣ်လီၤလၢဖီၣ်ဟုတ့ၢ်ဝဲဒၣ်ဖးဘၢၣ်ကိးန့ၣ်, ပှၤတၢ်တဲအီၤကၠီထၢ တၢ်ဘျုးလီၤ လၢနမၤစၢၤသးနမၤနီၣ်တဂ့ၤသးန့ၣ် သးနာ်က့သးအိၣ်ဃ့ဝံသးစူၤနီၤက့လီၤ လၢသးတဲကမၣ်ဘၣ်နၤန့ၣ် အဝဲကွၢ်ဝဲဒၣ်ဖးဘၢၣ်ကိးန့ၣ် အယီၢ်ဒ့လိာ်န့ၣ် အိၣ်ဒီးဒီတဘ့ၣ် ဒီးတၢ်ဝံတထၢၣ်တဖျၢၣ်အံၤလီၤ. တၢ်ပှၤကညီဟးဒီးဟးလီၤလၢညါလၢခ့ပူၤလၢပှၢ်ပူၤသ့ၣ် ဒီးန့ၣ်ပၢ်စပၢၤစၢၤလီၤမးဒ်ဧါ အဝဲဆိကမိၣ်လၢဒီတၢ်အူတၢ်ပီ လၢထၢၣ်ဝါနၢ်ဖဲဖးဘၢၣ်ကိးဝံတဖျၢၣ်န့ၣ် နာ်က့သ့ၣ်ဂ့ၤဒီး ဆိကမိၣ်လၢတၢ်ဂ့ၤတၢ်ဝါအိၣ်လီၤကိးပူၤယံလီၤသၢ ပှၤ ဆိကမိၣ်လၢသးဝဲန့ၣ်လီၤတံၢ်လံ သရၣ်ကၠီထ့ဒံးတၢ်တဂၤအံၤလီၤ. မ့မ့ၢ်လၢဖးဘၢၣ်ကိးမၤတဘၣ်ဒီး ပှၤကိးလၢသရၣ်ကၠီထ့လီၤဒီး အ့ဟ့ မၤသ့မၤဘၣ်ဘၣ်ဧါ ပျၢ်လူၤပျၢ်ဃီညါဝံၤလီၤဆိကမိၣ်ဝဲဒၣ် ဖးဟုတၢ်ပျးဝဲဃဲ တဘျီဒီး မ့မ့ၢ်လၢနီၢ်ဘိၣ်ဒီး နီၢ်ဖီသီဒီး အ့ တၢ်သီၣ်တၢ်မဲာ်ညါပလၢပလၢ်မတၤဒုးဒီးတမံၤနီၤလဲၣ်နၤ အဝဲသ့ၣ်သ့ၣ်ခံဂၤန့ၣ် ပတုာ်ဝဲန့ၣ် အဝဲသ့ၣ်ခံဂၤန့ၣ် စံၣ်လီၤဝဲန့ၣ် စံၣ်လီၤဝဲတကျဲၤတကျဲၤလၢထီၣ်ကွၢ်တၢ်မဲာ်ညါ နီၢ်ဖီသီန့ၣ် အဝဲထံၣ်လၢဖးဘၢၣ်ကိးန့ၣ် ဖးဟုထီၣ်ပိာ်မုၣ်ဖဲန့ၣ်တဂၤနၤဧၢ တၢ်ဖးဟုအဃ့တ့ၢ်နၤ ပှၤ ကိၢ်လိာ်ထီၣ်လံနၤ ကွၢ်တမုာ်ယဘၣ်နၤ ယတၢ်ဆိကမိၣ်မ့ၢ်တကမၣ်ဘၣ်ဒီးဘၣ်ဒီး ဖးဘၢၣ်ကိးဒီးနီၢ်ဖီသီလၢခံန့ၣ် ကအဲၣ်ဘၣ်သးယဲတဲတဘၣ်ဘၣ်တၢ်ဆိကမိၣ်မး ဝဲနၤ တဘျီဒီးနီၢ်ဖီသီလဲၤဃီၤဝဲန့ၣ် တဘိးတဲာ်ယံၤန့ၣ် တၢ်တဲအီၤဖဲလဲၣ် တၢ်ဘၣ်အၢတၢ်လၢအသံ နဖးဟုပှၤမုၣ်ကနီၤလၢပှၤမဲာ်ညါ ကဲန့ၣ်တမဲာ်စးဟီၣ်ကၢ်ယၤဟါ ပှၤနီတမံၤနဘျီၣ်ဖးတသ့ဘၣ်မး ဘၣ်လီၤနမၤနၤလီၤယဲန့ၣ် မ်တၢ်ပိာ်မုၣ်န့ၣ် ကွၢ်တၢ်တၢ်န့ၣ် ကွၢ်နီၢ်ဖီသီမဲာ်သၣ်န့ၣ် တၢ်တဲဟ့ နတဲမနုၤလဲၣ်တၢ်ပျုၢ်မုၣ် နကသံကွၢ်ဒံးအီၤ ယကွၢ်လၢနမဲာ်သၣ်န့ၣ် ဒၢပိာ်မုၣ်ဂ့ၤဘၣ်ဂ့ၤကဲဒီး နထးခိၣ်တဆူန့ၣ် တလီၤဆီဒီးဆဲးတိၢ်ပူၤလၢၤနၤန့ၣ်ဟါ နတထံၣ်အီၤပှၤဟုသးန့ၣ် နကစးဒံးအီၤမၤမနုၤလီၤ ဝဲနီၢ်ဖီသီန့ၣ် အဝဲကွၢ်အံၤတၢ်လၢနၤ အ့ အ့ နပိာ်မုၣ်တပဲၢ်အံၤမ့ၢ်နတဲမး ယကိာ်ပူၤလီၤဃာ်လၢဆဲးတိၢ်ပူၤဒံး အကယၤနၤလၢကယၤန့ၣ် ပှၤကဟဲဃီၤယဲနၤ တၢ်ယါနီၢ်ကၠူလံဒီး ဝဲ နီၢ်ဘိၣ်န့ၣ်ဘၣ်လဲၤပြဲးဒီးလံ နီၢ်ဘိၣ်တဲအ့ ခွါမုၣ် ခွါမုၣ် ဝဲ ခွါမုၣ် စီၤသး စီၤသး ကဲဝဲထ့ၣ်သးထ့ၣ်သးတဝဲ ပှၤဟဲက့ၤတွဲတလီၢ်ခံ အါ ခွါမုၣ် နတြီယၤဘၣ်လဲၣ် တၢ်ပိာ်မုၣ်န့ၣ် ပှၤဝဲတဲပသ့ထံးတၢ်ခိၣ်လီၤလၢဆဲးတိၢ်ပူၤ ယသးမုာ်ဝဲလဲၣ် ယကဒဲတပျုာ်ညီမဲာ်သၣ်ထံၣ် မၤရ့ ခွါမုၣ် တၢ်ဝဲတၢ်လီၤတိၢ်လီၤဆီတၢ်မး နဒုးလီၤတိၢ်လီၤဆီလီၤ ဒီးနကွၢ်မး ခွါမုၣ်တဲဝဲဒၣ် တၢ်လီၢ်တၢ်ကျဲသ့ၣ်တရၢအံၤဒီး တထံၣ်လၢပှၤဟံၣ်ပှၤဃီအိၣ်ဝဲ ဒီးတၢ်ပိာ်မုၣ်အဟဲဖဲလဲၣ် ခံမံၤတမံၤဒီး နကွၢ်ထံၣ်တလီၤမၢကမၣ်ယၤ အဝဲကွၢ်ထီၣ်ဝဲဒၣ် ဖးဘၢၣ်ကိးမဲာ်န့ၣ် တဲလၢသရၣ်ကၠီထ့ ခံမံၤတမံၤပှၤတဲကိးပၠးသရၣ်ကၠီထ့မံၤနီတဂၤဒီး အံၤအဝဲဆိကမိၣ်ဝဲဒၣ်ဖးဘၢၣ်ကိးလၢ သရၣ်ကၠီထ့ တမံၤန့ၣ် ခိးကွၢ်ဆိယၤတၢ်အိၣ်သးတစဲးဖိ မၤကြီကမီၣ်တဂ့ၤ နၤနီၤ ဝ့ၢ် ဆိကမိၣ်န့ၣ်မ့ၢ်တမံၤယဲတဲဝဲဒၣ် တဘျီဒီး မ့မ့ၢ်လၢသရၣ်ကၠီထ့န့ၣ် စံၣ်လီၤ စံၣ်လီၤလီၤ သရၣ်ကၠီထ့န့ၣ် ကွၢ်ဃဲ ပှၤကွၢ်တၢ်ပိာ်မုၣ်တဂၤန့ၣ် မဲာ်သၣ်န့ၣ်သ့ၣ်ညါတဘျီဃီလီၤ. ပှၤပိာ်မုၣ်တဂၤအံၤ တမ့ၢ်လၢပှၤကူပှၤကညီဘၣ်, တၢ်မဲာ်ချံအကွၢ်တၢ်န့ၣ် ကဲဒၣ်ပှၤဝံၤပှၤနါလီၤ. ဘၣ်ဆၣ်သနာ်က့န့ၣ် ပှၤတသ့ၣ်ညါနီတဂၤ, သ့ၣ်ညါဝဲသရၣ်ကၠီထ့တဂၤလီၤ. တၢ်မၤသရၣ်ကၠီထ့ဒီး တလဲၤလိၣ်ဖျါထီၣ်သးဘၣ်. မ့ၢ်လဲၤလိၣ်ဖျါထီၣ်ဘၣ်ဖုးအသးဒီး တၢ်ကပလၢၢ်ဘၣ်ဒီး တၢ်ကသ့ၣ်ညါဘၣ်ဖုးတမး. မ်သရၣ်ကၠီထ့န့ၣ် က့ၤလီၤစံၣ်လီၤလီၤလ့ၣ်တခိၣ်လီၤဒီး က့ၤအိၣ်ဒၣ်လၢလ့ၣ်လၢလီၢ်ခံတခိၣ် တမၤဖျါသးဘၣ်. တဘျီဒီး ဝဲ ပကတဲဖးဘၢၣ်ကိးန့ၣ် အဝဲကွၢ်လီၤဝဲဒၣ်တၢ်ပိာ်န့ၣ် ကွၢ်တၢ်ဒိၣ်ပိာ်မုၣ်စ့မနီၤဧၢ, နကွၢ်န့ၣ် ပှၤလၢနထံသူၣ်ထံသးတန့ၢ်ဘၣ်ယဲ လၢကျိၤလၢကျါန့ၣ်နၤ, ကွၢ်တၢ်ဝံတၢ်နါလီၤကဲသးမ့ၢ်ဒိၣ်ပိာ်မုၣ်ဂ့ၤဂ့ၤဒိၣ်န့ၢ်ပှၤကူပှၤကညီဒံး, မ့ၢ်မၤတၢ်လၢရဲၣ်ကဲးကဲးဒီး အထွံၣ်သံ ဝဲနၤ တဘျီဒီး မ့မ့ၢ်လၢဖါတံၢ်ဝဲဒၣ် ပကတဲမးနီၢ်ဖီသီဒီး ဒီးနီၢ်ဘိၣ်န့ၣ် ကိးကၠိဝဲဒၣ်ဖါတံၢ်မိၤဆိ, ဖါတံၢ်မိၤဆိ, ဟဲကၠိကၠိလၢကၠိတဝဲ, ပှၤတဘျီန့ၣ် အဝဲသ့ၣ်တဖုန့ၣ်နီၤ ထီၣ်ဖိလီၤခိၣ်န့ၣ် တဲသကိးတၢ်နံၤနူနံၤနူ တဲလၢတၢ်ပိာ်မုၣ်တဂၤဒီး အဝဲဆိကမိၣ်ကမၣ်ဝဲဒၣ်ဖးဘၢၣ်ကိးသရၣ်ကၠီထ့ တမံၤမံၤန့ၣ် ပျၢ်လိာ်ပျၢ်ဃီၤဂ့ၤဝံၤလီၤ. အဃိန့ၣ် မ့မ့ၢ်လၢသရၣ်ကၠီထ့န့ၣ် ပကကိးလၢဖးဘၢၣ်ကိး ပကမၤပျီပျၢ်က့ၤန့ၣ် ကဲန့ၣ်ဝံၤလီၤတၢ်တဲအီၤ န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် ပှၤ ဟးတဲပျးဝဲဒၣ်ပှၤမၤတၢ်ဖိန့ၣ် ကဲန့ၣ်ကဲန့ၣ် ပှၤဝဲဃူယလီၤ, မ့ၢ်ဘၣ်လံၣ်လံၣ်ဒီးခွဲးလံၣ်ဒ်သိးယလီၤနၤဧၢ, ပှၤ တဲဖိလီၤသးဝံၤဘျီဒီး ဖါတံၢ်မိၤဆိန့ၣ် ဟဲဃီၤပြီပြီ ဒီးတၢ်တဲအီၤဖိဒိၣ်မုၣ်, ဒီးနတဂၤအံၤမ့ၢ်ဒီး ပှၤကိးဝဲယဲၢ်နမံၤနသၣ်ယဲၢ်လဲၣ်တံၤတဲ, ဒီးနဟံၣ်နဃီအိၣ်ဒီးတၢ်လီၢ်တၢ်ကျဲဖဲလဲၣ်, ဒီးနဟဲပၢၢ်ထီၣ်လၢအံၤတၢ်တဲအီၤ နဟဲသးပ့ၤနီၣ်ညါဖးယံာ်ညါမတၤ အဝဲဖီဃုဝဲဖးဘၢၣ်ကိးဝံၤလီၤ ဝဲပျၢ်က့ၤဝဲနၤဧၢ, ပျၢ်က့ၤလီၤဒီး ကွၢ်လီၤဖဲဖးဘၢၣ်ကိးယၢ်ဒ့လိၤန့ၣ် အိၣ်လီၤဒီးဝဲန့ၣ်ဃဲ တဘျီကွၢ်ထီၣ်ဖါတံၢ်မိၤဆိမ့ၢ်နၤ, တၢ်တဲအီၤဖါတံၢ်ဧၢ, သးဝဲဒၣ်ဒုးပှၤကိးသးလၢနီၢ်ကနဲနီၢ်ကနဲလီၤ, တဲဝဲဒၣ်သးဟံၣ်သးဃီန့ၣ် အိၣ်ဒီးတၢ်လီၢ်တၢ်ကျဲလၢ မဲာ်ညါတဲဖဲန့ၣ်ဖဲန့ၣ်ဖဲန့ၣ်, အဃိန့ၣ်ဒီး သးဝဲဒၣ်အံၤန့ၣ် တၢ်ဝံတၢ်နါန့ၣ် ဟဲလီၤဖဲသးဟံၣ်သးဃီန့ၣ် ဟဲမၤအၢမၤသီဝဲသးမိၢ်သးပၢ်ခါဒီး တၢ်သံလၢတသံလၢဒ်တဲလီၤတံၢ်တဘၣ်ဘၣ်. အဃိန့ၣ် အတၢ်လူၤသးန့ၣ် လၢတၢ်ပျံၤတၢ်ဖုးပူၤန့ၣ် သးစံၣ်တမှံစံၣ်ကၠီၤကျီၤကလီၤ. အဃိန့ၣ် သးဟဲသးပ့ၤနီၣ်သးဖဲတၢ်လီၢ်တတီၤအံၤ တၢ်တဲအီၤ ဖါတံၢ်မိၤဆိန့ၣ် ကနၣ်ဒီးန့ၣ် ကျဲကျဲခိၣ်ကျဲ ကျဲကျဲ ဒီးတၢ်တဲအီၤဖိဒိၣ်မုၣ်, မ့ၢ်န့ၣ်နဟံၣ်နဃီနတီၤနဒဲန့ၣ် အိၣ်ဖဲတၢ်လီၢ်တၢ်ကျဲဖဲဖးယံာ်ညါယၤ, အတယံာ်ဘၣ်တယံာ်ဘၣ်ဒ်ဝဲ နလဲၤမဲာ်ညါတကုာ်န့ၣ် တိလီၤတၢ်တဲအီၤ တဘျီပှၤအိၣ်ဖဲလ့ၣ်ပူၤဒီးပှၤမၤတၢ်ဖိသ့ၣ်တဖၣ်န့ၣ် ကိးဒဲးန့ၣ် ပှၤဝဲဆိကမိၣ်သး တၢ်ဝဲတၢ်ဖးလီၤဆီနၤ, ဒီးမဲာ်မုၢ်ခိၣ်လံတက့ၢ်ဒီး တထံၣ်လၢသ့ၣ်နီတခိၣ်ခိၣ်ဧၢနၤ, မ့ၢ်ပှၤကညီအိၣ်ဒီးကမူဝဲလဲၣ်နၤ, တၢ်မၤဒ်န့ၣ် အဝဲသ့ၣ်သ့ၣ်န့ၣ် တဆိကမိၣ်ဆိကမးဘၣ်, ဆိကမိၣ်ဒီးအိၣ်လၢဆူမဲာ်ညါတကၢးတတိၤလီၤအသး ဆိကမိၣ်ယဲန့ၣ်, ဒီးဖါတံၢ်မိၤဆိတၢ်တဲအီၤဒီး ဖိဒိၣ်မုၣ် မ့ၢ်နတမံၤမ့ၢ်ဒီးတံၤတဲ နလဲၤဆှၢဘၣ်ပှၤလၢနတၢ်လီၢ်တၢ်ကျဲဒ်ကသ့ဒီးယၤ, ဒီးပမၤစၢၤနၤ စုထံးခီၣ်ထံးမ့ၢ်သ့ဒီးပကမၤစၢၤနၤ, ပှၤပျဲၢ်ဂီၤထဲညါရီၤ, အသ့သ့သ့ဒီးဖါတံၢ်ဘၣ်နီတမံၤဝဲလဲၣ် တၢ်တဲအီၤသ့ဝဲသ့ တဘျီဝဲဖီၣ်ဒီးဝဲဒၣ်ဖးဘၢကိးကၠူန့ၣ် တၢ်တဲအီၤကၠီထ့ဧၢ, တမံၤတမံၤမံၤတမံၤမံၤဒီး မ့ၢ်ဟးထီၣ်ဟးလီၤဒီး သးကဘၣ်ဖဲနကပာ်လီၤနီၤ, ဘၣ်မနုၤဃိလဲၣ် ခါခါအံၤသးပျံၤတၢ်တလီၤမၢ်ဒံးဘၣ်. ဖးဘၢကိးတၢ်တဲအီၤ ဒ့မုၣ်တဝဲဘၣ်နီတမံၤဘၣ်ကၠီတဲ, တမံၤမံၤဒီး ကဲ, လဲၤကၠီဘၢကိးလၢ လဲၤကၠီထ့လၢ အဝဲဒၣ် နတၢ်လီၢ်တၢ်ကျဲဒံး, ခါခါဒီးပလဲၤထီၣ်လၢန့ၣ်ဘၣ်, ပက့ၤထီၣ်လၢလ့ၣ်ပူၤအီၤတၢ်တဲအီၤ တဲကတၢၢ်ဒီး အဝဲသ့ၣ်သ့ၣ်န့ၣ်က့ၤထီၣ်ဖဲလ့ၣ်တၢ်မဲာ်ညါတခိၣ်န့ၣ် ဆ့ၣ်နီၤဝဲန့ၣ် ဖီဃာ်ဝဲဒၣ်ဖးဘၢကိးကၠူန့ၣ်ဃ့ဃ့နၤ ဆိကမိၣ်ဝဲသရၣ်ကၠီထ့ ကလွဲန့ၢ်ဝဲကကွဲန့ၢ်ဝဲယဲအီၤဒီး ဘၣ်ဆ့ဘၣ် သရၣ်ကၠီထ့န့ၣ် က့ၤအိၣ်ဒၣ်လ့ၣ်လၢလီၢ်ခံကတၢၢ် လ့ၣ်လီၢ်ခံလ့ၣ်န့ၣ်တခိၣ်ခံခိၣ်န့ၣ် တဘျီဒုန့ၣ် အဝဲဖါတံၢ်မိၤဆိန့ၣ် အဝဲက့ၤဒၢးထီၣ်လ့ၣ်နၤ က့ၤဒၢးထီၣ်လ့ၣ်လီၤဒီး တၢ်ပိာ်မုၣ်တၢ်တဲအီၤ ဖါတံၢ်မၢဒၣ်ပှၤနီၣ်လ့ၣ်ဖိန့ၣ် အံးထိဃီၤဝဲအကျီၢ်ခိၣ်န့ၣ် တၢ်လီၢ်ဖဲန့ၣ်တကွဲးန့ၣ် တၢ်န့ၣ် ဖဲန့ၣ် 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 နဲၣ်ပျးဖဲန့ၣ်နၤ အိၣ်နၤ တဘျီဒီး မ့မ့ၢ်လၢပီသီန့ၣ် ကွၢ်ဒီးကိးလိာ်ယဲနၤ အဝဲတဲထီၣ်ဝဲဖဲန့ၣ် ဖဲနၢ်ဟူဝဲကဒၢကဒၢဒီး ပှၤဖးဘၢကိး ဖးဘၢကိး တိၢ်ထီၣ်လၢမုၣ်ကနီၤတၢ်ဒ်ပှၤ မ့ၢ်ဂီၤနၢ်ဂီၤအၢ ယချုးနၤတဂ့ၤ ယမ့ၢ်ချုးနၤဂ့ၤဂ့ၤဒီး ယကကျိၤနခိၣ်သၣ်ဃံဒံး တဘျီနီၢ်ဘိတၢ်ဟဲကိးမုၣ် မၤကြီမၤနီၣ်ကၠိဒံး ကွၢ်ဆိဝဲတၢ်အိၣ်သး ပှၤန့ၣ်ဒၣ်ဒီး အိၣ်ခဲန့ၣ် ကမၤဒူမၤဒၢတၢ်လဲၤလဲၤဖျဲး က့ၤက့ၤက့ၤ ပက့ၤထီၣ်လၢလ့ၣ်ပူၤဒီး တဲကတၢၢ်ဒီးအဝဲသ့ၣ်န့ၣ်က့ၤထီၣ်ဝဲလၢတဂၤကစၢ်လ့ၣ် တဂၤကစၢ်လ့ၣ်န့ၣ် ထီၣ်တုၤဖဲတဂၤကစၢ်လ့ၣ် တဂၤကစၢ်လ့ၣ်ဝံၤလီၤဒီး နီၢ်နီၢ်ဒီးဝဲဖျီကဒီးဆူညါနၤ အီ လွဲဒီးဆူညါန့ၣ် တၢ်တဲဝဲလွဲဒီးလွဲ လွဲဒီးလွဲ လွဲညါဒီဒီနံၤ ပှၢ်ဒီးဖါတံၢ်မိၤဆိတဲဒီးဖဲလဲၣ်တၢ်တဲအီၤ ဖိဒိၣ်မုၣ် နတဲဒီးနဟံၣ်နဃီဒီးအိၣ်ဖဲအံၤဖဲအံၤဒီးဟဲဒီး တတုၤနီၢ်လၢဘိးမုၢ်ကထူၣ်လံဒီး တၢ်တဲအီၤ တၢ်တဲဖါတံၢ်ဧၢ တယံာ်လၢၤဘၣ် အိၣ်ဒီးဖဲမဲာ်ညါဖဲတကုာ်ဘိလီၤ တကၠိဖိန့ၣ်လဲၤတုၤဒီးတၢ်လီၤ တၢ်တဲအီၤ အီမ့ၢ်ဧါ မၤဘၣ် ဘျီန့ၣ်နီၢ်လၢဒီးဖျီဒီးဆူညါန့ၣ် လွဲဒီးလွဲ လွဲဒီးလွဲ မ့ၢ်သရၣ်ကၠီထ့ဒုးအိၣ်ဃိဒိဃဲ တသီၣ်တသဲဘၣ် ကွၢ်ဃီဝဲဃဲလီၤ တမၤဘံဘူစၢၤသၢဒီးဒ့တၢ်ဒံးဘၣ် ကကုဒီးတၢ်ကသ့ၣ်ညါအီၤဒီး အဝဲလွဲဒီးဖဲဆူညါန့ၣ် တၢ်တဲတဘိးတယံၤဘၣ်န့ၣ် တၢ်လီၤကမၢကမၣ်ယဲနၤ လၢတၢ်တတိၢ်သူၣ်ပာ်သးပူၤန့ၣ် ဒ်သိးအဝဲသ့ၣ်သ့ၣ်န့ၣ် တူၢ်ဘၣ်တၢ်န့ၣ် ဒ်သိးသိးကိးဒီးယလီၤ ကွၢ်လူၤ တၢ်မဲာ်ညါန့ၣ် ပှ့ၤထံလၢပှၢ်တဘ့ၣ်နၤဧၢ ကွၢ်ဝဲအဝဲသ့ၣ်န့ၣ်လီၤကမၢမး မဲာ်မုၢ်ခိၣ်ဒီးအိၣ်လၢပှၢ်ဖဲလဲၣ်နၤ ကွၢ်တိၢ်ဝဲလၢပှၢ်တဘ့ၣ်န့ၣ် တၢ်တဲဝ့ၢ်သ့ၣ်တခိၣ်ခိၣ်တဖးဒိၣ်ကံ အိၣ်မးညါလါကဂံၢ်လါဟ့ န့ဆၢၣ်တၢ်ဘၣ်တ့ဒ်လၢလၢပှဲၤပှဲၤနၤဧၢ တိၢ်ဖိလံၣ်ဖိကိးအတၢ်အုးတၢ်သီၣ်ကိးကိးဒ်သိးလၢဟီၣ်ခိၣ်ချၢပှၢ်န့ၣ် မၤဝဲယဲန့ၣ်နၤ ဝ့ၢ် တဘျီဒီးဝဲလဲၤဘူးထီၣ်ဘူးထီၣ်လီၤဒီး တၢ်ပိာ်မုၣ်တၢ်တၢ်တံၤဧါ တၢ်တဲဖါတံၢ် ကွၢ်ကၠိလၢယံၤန့ၣ်အိၣ်လၢဒဲလွၢ်တံၤဧါ ထံမး သးဒဲလွၢ်န့ၣ်လီၤ တၢ်တဲသးဒဲန့ၣ် သးအိၣ်လၢသးမိၢ်သးပၢ်သၢဂၤလီၤ မ့ၢ်အဝဲဟဲဘူးထီၣ်ဘူးထီၣ်ဘူးကတုၤလီၤဒီး ဖါတံၢ်မိၤဆိန့ၣ် ကွၢ်ကၠိတၢ်မဲာ်ညါဖဲဒဲခီၣ်ထံးန့ၣ် ထံၣ်လၢပှၤမုၣ်ပှၢ်လၢပှၤဖုပှၢ်ဂၤတၢ်ရဲၣ်လီၤဖဲန့ၣ်ခံဂၤနၤဧၢ ဘျီဝဲသ့ၣ်န့ၣ်က့ၤ က့ၤက့ၤဘူးကတုၤယဲၢ်လီၤဖဲပှၢ်တဘ့ၣ်န့ၣ်ဝံၤလီၤဒီး ပှၢ်လဲၤသးချံ ချံကသံၣ်ကသံၣ်နၤဧၢ အဝဲသ့ၣ်န့ၣ်က့ၤ က့ၤက့ၤဘူးကတုၤဝဲဒဲခီၣ်ထံးလီၤန့ၣ် အိၣ် တဘျီဒ်န့ၣ် နီၢ်ကနဲန့ၣ် အဝဲစံၣ်လီၤလံနၤ စံၣ်လီၤန့ၣ် က့ၤပိာ်ဟုတံၢ်လၢအမိၢ်ဒီးပၢ်န့ၣ် ဟီၣ်ကိးပသ့တၢ်တဲအီၤမိၢ် ပၢ်ဧၢ သံတဒၣ်ဒံးသးတဂ့ၤဒီး တၢ်ပအိၣ်တၢ်သၢဂၤလီၤဒီး တၢ်နက့ၤသံသဒၣ်ဝဲပအိၣ်တီၢ်ဒီးအိၣ်တီၢ်တမုာ်လၢၤဘၣ် အဝဲဟီၣ်ထီၣ်ညါ ဟီၣ်ထီၣ်ညါန့ၣ် လီၤကၢ်လီၤကုပှၢ်တယိၣ်စီၤတန့ၢ်ယဲနၤ ဖါတံၢ်မိၤဆိန့ၣ်စံၣ်လီၤလံ ဖါတံၢ်မိၤဆိစံၣ်လီၤလၢကွၢ်တၢ်ယၤဟီ ယဝဲလဲၤဃီၤပြီပြီဖီၣ်ဝဲဒၣ်ဖဲတၢ်မုၣ်ပှၢ်ဒီးတၢ်ဖုပှၢ်ခံနၤဒ်ခံန့ၣ် အတၢ်ကသါဒ်ကဒၢကဒၢ တၢ်တဲအီၤဖိဒိၣ်မုၣ် နမိၢ်န့ၣ်နပၢ်တဲသံဒံးမုၢ်တံၤဒဲး ဟါ တဲသံဒံးအီၤ မ့ၢ်တသံအီၤနမၤစၢၤဝဲထံၣ်မီၤနၤအံၤ တဘျီဒီး မ့မ့ၢ်ပကတဲမးလၢဖါတံၢ်မိၤဆိန့ၣ် ကွၢ်ထီၣ်ဖးဘုးကိးမ့ၢ်န့ၣ် တၢ်တဲအီၤ ကဲဖိဒိၣ်ကၠီတ့ ဟဲလီၤလၢကၠိဝဲတဝဲဒၣ် ဖးဘုးကိးတီၢ်ထီၣ်သးဒီး ကဝဲနံၤမုၢ်လံၤမုၢ်လံၤနၤ ကမၤစၢၤဝဲမုၣ်ကနီၤနၤ ဖးပျဲၢ်ညံလီၤဆဲး အိၣ် မ့မ့ၢ်လၢနီၢ်ဖီသီန့ၣ်ကွၢ်ဒီး အ့ၣ်တဃံးဝဲမဲာ်လံနၤ တၢ်ကွၢ်ဒၣ်အံၤပှၤတဂၤအံၤ အမ့ၢ်ဟးထီၣ်ဟးလီၤန့ၣ် တၢ်ဆါသံဘၣ်မဲာ်တကၠိၣ်အံၤ အဃိန့ၣ်ဒီး ပှၤသးပှၢ်တဲဝဲဒၣ် တၢ်လၢနစဲးတၢ်အ့ၣ်နယီၢ်ဘၣ်တၢ်အံၤ အဃိန့ၣ် ပှၤကညီလၢညါန့ၣ် ပှၤတနီၤနီၤကွၢ်သးတမုာ်လၢခံန့ၣ် အဲၣ်ဘၣ်သးအိၣ်ယံၤနၤ ဝဲဖးဘုးကိးလဲၤလီၤ ဖးဘုးကိးဖီၣ်စဲးလၢ ကျဲကျဲတကျဲကျဲဝဲ ပျးသရၣ်ကၠီထ့ခံယံၤလီၤဒီး ဝဲကနၢ်ပၢၢ်ထီၣ်စဲးမွဲယဲၢ်ဒီး ကဲကဲ ပၢမုၢ်နၤ ပၢမုၢ်နၤတဝဲဒၣ် ဝဲတဘျီန့ၣ် ပၢမုၢ်နၤန့ၣ် ဝံၤကသွံၣ်ဝဲထီလဲၤထံဖိနိဖိမၤကဒံမၤကဒါန့ၣ် ပှၤ အမိၢ်န့ၣ်ဝဲနီၣ်ထီၣ်သးကဒီးန့ၣ် တ ကၠိဖိန့ၣ် ပၢ်န့ၣ်ကိးယဲလံ တၢ်တဲအီၤဖိလီၤမိၢ်ပၢ်, ဒီးယဆိကမိၣ်သးသုသံတဒၣ်သးလံဧါ, ဒီးသးဆိကမိၣ်သးလၢသးဘၣ်အိၣ်တီၢ်က့ၤတဂၤလီၤ, သုနီၣ်သးယဲသးသူၣ်ခုသးခုတၢ်ဘၣ်ညါ, ဝံၤဟီၣ်ဖးန့ၣ်နၤ, အပၢ်ဒုးနီၣ်သး, တၢ်တဲအီၤဖိမုၣ်နီၤ တၢ်တဲအီၤပၢ်နာ်က့သ့ၣ်ဒီး ဆိကမိၣ်သးဒီး တအိၣ်မူဘၣ်လၢၤက့ဘၣ်, ဒီးတၢ်ဘၣ်မနုၤဃိလဲၣ် တိဒီးတၢ်ဝံတၢ်နါတဒူၣ်န့ၣ် ဟဲဖီၣ်လီၤကစဲးမိၢ် ဟဲဖီၣ်လီၤကစဲးပၢ်ဒီး သးဆိကမိၣ်သးလၢသးကသံက့လီၤ, မ်ကၠီမကၠါန့ၣ် တၢ်ကပီၤတၢ်ဟဲဖျိးညါထူန့ၣ် တၢ်ဝံတၢ်နါဖျိးတပူၤ, သးဒီးနမိၢ်ဒီးဖျိးတဂၤတပူၤယ့ၤ လီၤရ့ဘ့ၣ်တၢ်ပဒဲခီၣ်ထံးဒီး ပဆိကမိၣ်သးပသံလံ တဲဝဲပသးပ့ၤနီၣ်သး မၤကဒံမၤကဒါဒီး ပနီၣ်ထီၣ်သးခါလီၤမၢ် တၢ်တဲအီၤ, ဒီးဖဲလီၤတၢ်တဲအီၤဖိမုၣ်နီၤ, န့ၣ်နဘၣ်တၢ်နီတမံၤဘၣ်မ့ၢ်ဧါ ပၢ်တဲ တဘျီဒီး တၢ်တဲအီၤပၢ်ဧၢ တဲဝဲသးတဘၣ်တၢ်နီတမံၤဘၣ် တဲဝဲဒၣ်အဃိန့ၣ် အိၣ်သးစံၣ်သဒၣ်နသုန့ၣ် တမ့ၢ်လၢတၢ်ဂုၤတၢ်ဂၤဘၣ်, တမ့ၢ်လၢသးစံၣ်သဒၣ်နသုတမ့ၢ်ဘၣ်, အံၤဒ်သးလဲၤဃုန့ၢ်ပှၤနးတၢ်မၤစၢၤမး လၢပှၤကမၤစၢၤသးန့ၣ်, ဒီးမတၤတဂၤလီၤ တၢ်တဲအီၤဖိဒိၣ်မုၣ်, တၢ်တဲအီၤပၢ်လီၤဖိမုၣ်, မုၢ်ဂၤလီၤပၢ်ဒီး, အံၤမ့ၢ်ဝဲ ဝဲဖီၣ်တဝဲသရၣ်ကၠီၤထ့ကံန့ၣ် အံၤမ့ၢ်တဝဲ ဖးဘိကိးကံန့ၣ် အံၤမ့ၢ်တဝဲဒၣ် ပှၤကညီလၢဟဲမၤစၢၤဘၣ်န့ၣ် အကဲထီၣ်တၢ်ဂၤအံၤလီၤ ကၠီၤထ့န့ၣ် ပှၤကိးလၢသရၣ်ကၠီၤထ့ သရၣ်ကၠီၤထ့န့ၣ်မး တၢ်တဲအီၤ အမိၢ်ဒီးပၢ်မဲာ်သၣ်ချံကျိဆိဝဲ ဝဲနီၢ်သးလံနၤ, မ့ၢ်တပှၤထီၣ်ကၠီနၤ, အမိၢ်ဒီးကွၢ်ဃီၤတၢ်တဲအီၤဖိမုၣ်နီၤ, နတဲဖဲဝဲဒၣ်သရၣ်ကၠီၤထ့န့ၣ် တၢ်တဂၤအံၤလၢ်, ဖဲအအိၣ်ဒီးတၢ်စုတၢ်ကဝဲၤဘၣ်ဃးလၢတၢ်စိတၢ်ကမီၤဆူၣ်န့ၣ် တၢ်တဂၤအံၤလၢ်, မိၢ်တဲဝဲဒၣ် အကဲဝဲဒၣ်တၢ်တဂၤအံၤလီၤ တကျီၢ်ဃီလီၤဒီးစံးစံးလီၤ အတူးတမ့ၢ်ဘၣ်တဲဝဲဒၣ် တဘျီဒီးပမ့ၢ်တဲယဲနီၤဒ်န့ၣ် မ့မ့ၢ်လၢဖါတံၢ်မိၤဆိဒီးပှၤဂုၤပှၤဂၤဒီး တူၢ်ဘၣ်တၢ်တမုာ်ဘၣ်တကၠိၢ်ယဲနၤဧၢ, တူၢ်ဘၣ်ဒ်သိးလၢပသ့ၣ်တရၢအံၤ ပထီၣ်လီၤဖှိၣ်ခိၣ်ဒီးပလံၣ်ပလီအီၣ်ဝဲညီနၤဧၢ, တူၢ်ဘၣ်တၢ်တမုာ်ဘၣ်. ဘၣ်ဆၣ်သနာ်က့ဒီး တဲဖျါဒီးတဲဖျါဒီး တဘူၣ်ဒံးက့ဘၣ် ကီၢ်သူၣ်ကီၢ်သးကဒီးတကၠိၢ်ယဲနၤဧၢ. ပှၤ ပကတဲမး မ့မ့ၢ်လၢပကတဲမးသရၣ်ကၠီၤထ့အီၤဒ်န့ၣ် ကွၢ်ဃီၤဒၣ်န့ၣ် တမ့ၢ်တလဲၤလူၢ်ဖျါသးဒံးဘၣ် ပှၤမိၢ်ပှၤပၢ်န့ၣ် ကသ့ၣ်ညါဘၣ်ဖုးဒီး သရၣ်ကၠီၤထ့န့ၣ် ကွၢ်ဃီၤလီၤန့ၣ် တဲထီၣ်ဝဲဒၣ်ဆိကမိၣ်တၢ်လၢအသးပူၤန့ၣ် တၢ်လၢဟီၣ်ခိၣ်ချၢအံၤန့ၣ် တၢ်စုတၢ်ကူအလၢအစုအၢကတၢၢ်လၢအအၢသီသီကတၢၢ်န့ၣ် တမ့ၢ်လၢကျိချံပှၤသၣ် တၢ်ခိၣ်စူၤတၢ်ကနၣ်အံၤဘၣ်, ကဲဝဲဒၣ်ပိာ်မုၣ်အတၢ်ဃံတၢ်လၤတၢ်သ့ၣ်တရၢန့ၣ် အအၢကတၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်လၢအအၢဒိၣ်န့ၢ်ဒံးပိာ်မုၣ်အတၢ်ဃံတၢ်လၤတၢ်သ့ၣ်တရၢန့ၣ် မ့ၢ်ဝဲဒၣ်တၢ်လံၣ်တၢ်လီလီၤ. တၢ်လၢတၢ်လံၣ်တၢ်လီန့ၣ် ပှၤကညီတနီၤနီၤန့ၣ် ပကတဲမးလၢ မ့ၢ်တဲတၢ်မ့ၢ်တၢ်တီန့ၣ် ပှၤတနာ်ဘၣ်. တၢ်မၤပှၤကညီတနီၤနီၤ အမဲာ်သၣ်လီၤနး အဝဲဒၣ်ကဲဒၣ်လီၤပှၤသးဂ့ၤ တုၤလၢမ့ၢ်တဲတၢ်လံၣ်တၢ်လီန့ၣ် ပှၤနာ်အီၤ. အဃိန့ၣ် ပမ့ၢ်ဘၣ်ကွၢ်ဒံးအီၤ မုၢ်မဆါတနံၤန့ၣ် ပှၤကညီဖိကဒဲကဒဲန့ၣ် တၢ်စုတၢ်ကွဲၤလၢအအၢအၢသီသီကတၢၢ်န့ၣ် ကဲဒၣ်တၢ်တနာ်န့ၢ်လိာ်သးဒီး တၢ်ဝဲဒၣ် တၢ်လံၣ်တၢ်လီ တၢ်တခါန့ၣ် အစုအၢလၢကတၢၢ်လီၤ. အဃိန့ၣ် တမ့ၢ်လၢပတဲဝဲဒၣ်ထံဂ့ၢ်ကီၢ်ဂ့ၢ်ဘၣ် တပဟ့ၣ်အဒိတၢ်လီၤ. ဝါ သရၣ်ကၠီၤထ့န့ၣ် ကွၢ်လီၤဝဲဃဲ ဃဲတၢ်ဃံတၢ်လၤအံၤန့ၣ် ဖးအၢဖးသီလံ ဘၣ်ဃးတၢ်လံၣ်တၢ်လီန့ၣ် အၢသီဒိၣ်ဒံး. ဘၣ်ဆၣ်သနာ်က့ဒုး နီၢ်ကနဲဧၢ နလံၣ်အီၤပှၤဂုၤပှၤဂၤဒ်န့ၣ် မ့မ့ၢ်လၢသးဒ်နလံၣ်အီၤတန့ၢ်ဘၣ်နၤ. တၢ်မၤတမံၤမ့ၢ်နကခီကွၢ်စၢၤဘၣ်ဒံး မ့ၢ်နကမၤဒီးပိၢ်စါယလဲၣ် မ့ၢ်နသုဒီဖိမိၢ်ဒီဖိပၢ်သၢဂၤန့ၣ် သရၣ်ကၠီၤထ့န့ၣ်အိၣ်ဃဲတသီၣ်တသဲဘၣ်နၤဧၢ. အိၣ်နၤတဘျီဒီး ဖါတံၢ်ဒီးမိၢ်ဒီးပၢ်ခံဂၤန့ၣ် နကွၢ်ဃီ တၢ်တဲအီၤဖိဒိၣ်ကၠီၤထ့ဧၢ တၢ်ဘျုးတၢ်ဖှိၣ်လီၤ လၢနမၤစၢၤမုၢ်ဂၤလၢဖါတံၢ်န့ၣ် အံၤဒီးနမၤစၢၤဒီးယဖိမုၣ်ဒီး ပှၤတၢ်ဘျုးတဆံးဘၣ်နၤ. တမံၤတမံၤနီၢ်ကဲ အိၣ်ဘှံးအိၣ်သါမံတ့ၢ်ညီနီၢ်ဃ့နီၢ် တတီၤဖိမးနၤ. ဝဲတဘျီဒီးဖါတံၢ်မိၤစိၤတၢ်တဲအီၤဒီးတမ့ၢ်ဘၣ် တၢ်တဲအီၤဖိဒိၣ်ဖုဧၢ တမံၤမ့ၢ်ပကမံတ့ၢ်ထီဘိဒီး ပမံတ့ၢ်တသ့ယဘၣ် ပကမံအိၣ်တ့ၢ်ဖဲနသုတီၤသုဒဲသုတၢ်လီၢ်တၢ်ကျဲဘၣ်ဒီးတနၤလီၤ. မုၢ်ဝါထီၣ်ဒီးယကဖျိးယလီၤ တၢ်တဲအီၤ. ဒိၣ်ဖုနမၤယန့ၣ်သ့ဝဲလဲၣ်. တၢ်လီၢ်တၢ်ကျဲသ့ၣ်တရၢအံၤ တဒ်သိးတၢ်လီၢ်တၢ်ကျဲလၢဃၣ်ဃၢၤဘၣ်. ဘၣ်မနုၤသးမၢနအိၣ်ဒၣ်ဖဲန့ၣ် အိၣ်ပၢၢ်တုၤလၢသုသံကိးဂၤဒဲးဝံၤလီၤ တၢ်တဲအီၤ. သးတဲယၤဒ်န့ၣ် သးတၢ်ခိၣ်ယီၢ်ဒိၣ်ဒၣ် တမ့ၢ်လၢသးမၢသုအိၣ်တ့ၢ်သံယန့ၣ်မ့ၢ် ပိၢ်စၢ်န့ၣ် အိၣ်ပၢၢ်တုၤလၢသုခိၣ်ဝါမ့ၢ်ပီၤလၢသုသံယန့ၣ်မး ဘၣ်မနုၤဃိလဲၣ် တၢ်လီၢ်တၢ်ကျဲသ့ၣ်တရၢန့ၣ် တဒ်သိးလၢသုအိၣ်တၢ်လီၢ်တၢ်ကျဲဘၣ် တၢ်တဲအီၤ. ဒီးတၢ်တဲအီၤဒိၣ်ဖု နတဲတၢ်တခါန့ၣ် အခီပညီယလဲၣ်နၤ ဘၣ်နၢ်ပၢၢ်လဲၣ်. အခီပညီန့ၣ် ခီဖျိလၢပအိၣ်ဒၣ်တၢ်လီၢ်တၢ်ကျဲသ့ၣ်တရၢအံၤန့ၣ် ဘၣ်ဃးလၢမုၢ်နၤခီန့ၣ် အယံာ်ဒိၣ်န့ၢ်မုၢ်ဆါခီဒံး. တဘျီတခီၣ်န့ၣ် မုၢ်နၤခီန့ၣ် အိၣ်ညါအယံာ်ထဲလဲၣ်မီၢ်ထဲလဲၣ် မၤတဲတဘၣ်ဘျီခီန့ၣ် ပသးပ့ၤနီၣ်လၢမုၢ်ဆါခီန့ၣ်အိၣ်ဒံးက့ၤ. အဃိန့ၣ် ဘျီခီန့ၣ် ပှၤတဲမးတသ့တဘၣ်လၢ မုၢ်နၤန့ၣ် မုၢ်နၤလၢလီၤထူလီၤယိာ်အိၣ်ဒီးက့ၤ တၢ်တဲအီၤ. နဒၢးနတၢ်အံၤ နတၢ်လီၢ်တၢ်ကျဲဂၤယဲလဲၣ် တၢ်တဲအီၤဒိၣ်ဖု, ဘၣ်မနုၤဃိကဘၣ်ဟဲကဲသးယဲန့ၣ်လီၤ. ပတၢ်လီၢ်တၢ်ကျဲတခါအံၤန့ၣ် တဲဝဲဒၣ် ဘၣ်မနုၤစးထီၣ်မ့ၢ်လၢပှၤကညီမ့ၢ်ဟဲလီၤဟးဘၣ်ဖဲပတၢ်လီၢ်တၢ်ကျဲအံၤန့ၣ် မုၢ်ဟးဝဲတပယူာ်ဃီ, တကျၢၤလၢမုၢ်နၤ တကျၢၤလၢမုၢ်ဆါခီလၢၤဘၣ်, မုၢ်ဝါထီၣ်တန့ၢ်လၢၤဘၣ်. ပတုၤလၢပှၤဟဲလီၤသ့ၣ်တဖၣ်အံၤ မ့ၢ်သံကိးဂၤဒဲးမးဒီး မုၢ်န့ၣ်ကဝါထီၣ်လီၤ တၢ်တဲအီၤ. အဝဲသ့ၣ်သ့ၣ်တဲယန့ၣ်တထံၣ်န့ၣ်န့ၣ် ပှ့ၤ အဝဲတဲယလီၤဒီး ပှ့ၤ ပှၤနီၢ်ကျီၢ်ဖိ ပှၤလဲၤတၢ်ဖိသ့ၣ်တဖၣ်န့ၣ် ယုၢ်မးထံၣ်ပှၤထံၣ်ကြီကြီအါ, တၢ်လီၢ်တၢ်ကျဲခါအံၤ မနုၤဒုးတၢ်လီၢ်တၢ်ကျဲလဲၣ်, တုၤလၢမ့ၢ်သံမးမုၢ်ဝါထီၣ်ဘျီဒီး ဝ့ၢ် ကွၢ်သးမဲာ်သၣ်ကလံၤကျါကလံၤကျါနၤဧၢ လၢကွၢ်သးမဲာ်သၣ်ကလံၤကျါန့ၣ် ဖဲန့ၣ်သတူၢ်ကျါန့ၣ် ပှၤလၢတၢ်တတိၢ်သူၣ်ပာ်သးန့ၣ် ပှၤတၢ်ခံးလီၤညါဆူအံၤ, နခံးလီၤတထံၣ်ဒ်န့ၣ် တလီၤဆီဒီးမုၢ်ဟါက့မနၤဧၢ. တဘျီန့ၣ်န့ၣ် ပှၤအဝဲသ့ၣ်န့ၣ် ဒွဲၣ်ထီၣ်စိခံ မနၤစိခံလံနၤ, ဒွဲၣ်ထီၣ်စိခံဖဲတၢ်ဘံဘူစၢၤသၢန့ၣ်နီၤ တၢ်တဲဝဲဒၣ် ပှၤ ယၤဖိန့ၣ် မ့မ့ၢ်နီၢ်ကနဲန့ၣ် အဝဲလဲၤစံၣ်ဖြီးဖြီးအိၣ်တၢ်အိၣ်ဝဲဒၣ်န့ၣ် အအိၣ်ဘူးဒီးဖးဘူးကီးန့ၣ် တဘူးတယံၤ, အဝဲဟဲခးဂီၤခံခါသၢခါန့ၣ် လၢဖးဘူးကီးမဲာ်တလံၣ်န့ၣ် အဝဲထၢၣ်ဝဲဖးဘူးကီးဒီလၢယီၢ်ဒ့န့ၣ် ဖြါ ဘျီပျ့ၤန့ၢ်အထၢၣ်တဘ့ၣ်န့ၣ် ဖြူ ဘျီညိဝဲလၢအမိၢ်ပၢ်ခီၣ်ထံးန့ၣ် ဖြူ တဘျီဖးဘူးကီးတၢ်တဲအီၤဖဲလဲၣ်ဒ့မုၣ်, မ့ၢ်နမၤမနုၤဒုယလဲၣ်ကၠီတဲ, ဒီးနပျ့ၤလၢယဒီ နပျ့ၤလၢယထၢၣ်ယမီၤ, နမၤမနုၤဒုယန့ၣ်လီၤ. ဘျီန့ၣ်ပှၤဃၣ်ဃၢၤသ့ၣ်တဖၣ်န့ၣ် ကွၢ်ကၠိဂီၤတဂၤတဂၤန့ၣ် ဝါ တကၠိဖိလီၤဒီး ဝါ နၢ်ကနဲန့ၣ်လံန့ၣ် အပှၤ အအံၤန့ၣ် တဲဝဲဒၣ် ပှၤတဲဝဲဒၣ်သရၣ်ကၠီၤထ့ သရၣ်ကၠီၤထ့န့ၣ်, သရၣ်ကၠီၤထ့ဒီး ပှၤတဲလၢအခိၣ်နူာ်ဂ့ၤ, ပှၤတဲလၢတၢ်ကူၣ်ဘၣ်ကူၣ်သ့အိၣ်, ယကွၢ်တလီၤဆီဒီး အဝဲဒၣ်ဆီအ့ၣ်တလိၣ်ဒီး, အံၤဒီး အတၢ်စုတၢ်ကဝဲၤအိၣ်လၢအလိၤမး ကဟုကယာ်တန့ၢ် ယဆိကမိၣ်သးလၢခီၣ်ထံးခီၣ်ဘိဒီး ယဟံးန့ၢ်ဝဲဒၣ်ကကဲဝဲဒၣ်ကီကီခဲခဲ ဘၣ်ဆဲးဘၣ် ညီကၣ်က့ၤ ညီဒိးန့ၢ်အဲၣ်တကွံာ်သးဘ့ၣ်ဒံးဒီး, ဝါ မ့ၢ်တဘျီညါအံၤဒီး တကၠိဖိန့ၣ် အဝဲတဲကတၢၢ်လီၤန့ၣ် အဝဲသ့ၣ်သၢဂၤန့ၣ်နီၤ ပှၤထိၣ်လီၤက့ၤသးလၢတၢ်ဝံတၢ်နါန့ၣ်ဝံၤ, ခိၣ်သၣ်ဃံဖုရူ မတၤဖုရူ မဲလီၤစွဲ ခီလီၤစွဲ လီၤပျံၤလီၤဖုးနၤဧၢ, ဖးဘၢကီးကွၢ်ဒံးကိာ်ပူၤအီၤထီၣ်မးန့ၣ်, တဘျီဒီး နီၢ်ကနဲန့ၣ်တဲကဒီးလံနၤ, သရၣ်ကၠီၤထ့ဒီး ဝဲဒၣ်နၢ်ဟူလၢအမံၤအီၤဒ် အဖံးအဒ်အံၤ အဖံးအဒ်နုၤ တၢ်ထံတၢ်တီကစၢ် တၢ်ဝံတၢ်ကစၢ်န့ၣ် ဘၣ်ပျံၤဘၣ်ဖုးဘၣ်အီၤ, တီဝဲဘၣ်လၢယၤတထံၣ်ဖလီၤ, ယဆိကမိၣ်သးလၢ ပှၤဝဲပှၤခိၣ်နူာ်ဂ့ၤ ဘၣ်မၤကီကီခဲခဲ ဘၣ်ဆဲးဘၣ် နလံၣ်နလီနထိၣ်လီၢ်ဂ့ၤ ဂ့ၤတၢ်သးတစဲးဖိ တၢ်ညီကၣ်က့ၤလီၤဒီး တမံၤမံၤတမံၤမံၤဂ့ၤဒီး ကဲ နသုသ့ၣ်တရၢအံၤန့ၣ် သုတဘၣ်လိၣ်ဂဲၤပျုၢ်ဂဲၤစးလီၤနီတစဲးတဂ့ၤ, သုကဘၣ်ကဲန့ၣ်ယဆါအီၣ်လီၤ, သးကဘၣ်အီၣ်တုၤအီၣ်ကျိၤက့ၤန့ၣ်သုကိးဒဲးလီၤ. မ့ၢ်သုမ့ၢ်ဂဲၤပျုၢ်ဂဲၤစးနာ်က့သုလီၤဘှံးခိလီၤလီၤလီၤ. ဘၣ်မနုၤဃိလဲၣ် တမံၤမံၤတမံၤမံၤန့ၣ် တမ့ၢ်လၢတက့ၢ်, တမ့ၢ်လၢသုကထွဲးထီၣ်ဖဲတၢ်လီၢ်ဖဲန့ၣ်ဘၣ်. အဝဲန့ၣ်ဘျီဒီး ကွၢ်လီၤအပျဲၢ်ဖဲန့ၣ်ခံဂၤန့ၣ် ကဲ ပျဲၢ်ဖိ အံၤဖီၣ်ဃာ်ပှၤဒီတဘ့ၣ်ဒီးပှၤထၢၣ်ဖျၢၣ်အံၤ, ဖီၣ်ဃာ်ဝဲဃဲ ဖးဘၢကီးကွၢ်ထီၣ်ကိာ်ပူၤအီၤ, ဝံၤလၢပှၤဂုၤပှၤဂၤန့ၣ် လီၤကမၢကမၣ်ယဲနၤ, ကၢ်ကျီဘီဧၢ, တၢ်ဖိလဲၣ်ဝဲ, ဒီးတၢ်လီၢ်တၢ်ကျဲသ့ၣ်တဖၣ်ဒီး တမ့ၢ်လၢပှၤကူပှၤကညီအိၣ်တၢ်တၢ်လီၢ်ဧါ, တၢ်ကွၢ်လံ, တၢ်မၤဆိကမိၣ်ဆိကမးခိၣ်နူာ်တပတီၢ်ဘၣ်စ့နၤ, တဘျီဖးဘၢကီးကွၢ်ထီၣ်ကိာ်ပူၤအီၤ, မၤတဘၣ်တပူၤလီၤဒီး တဘျီန့ၣ် ပှၤ မ့မ့ၢ်နီၢ်ကနဲန့ၣ် တၢ်တဲပှၤ စုမဲာ်တဘိဘိဖးထီ လီၤပျံၤလီၤဖုးဟဲဝဲဒၣ်လၢဖးဘၢကီးလံနၤ, ဟဲဝဲဖြီဖြီဟဲဘိကတုၤတၢ်န့ၣ် ပာ်လီၤသးလၢကဖီၣ်ကဲဝဲဒၣ်ဖးဘၢကီးကိာ်ဘိအံၤလီၤ. ဟဲဃီၤဖြီဖြီဖြီလၢဘိကတုၤန့ၣ် တၢ်ကလုၢ်သီၣ်ထီၣ်တခါနၤ ကဲ ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ် ပှဲၤန့ၣ်ဘၣ်လံ နီၢ်ကနဲ, အဝဲပတုာ်ပြူၤဒၣ်, ပတုာ်ပြူၤဒီးကွၢ်ကိၢ်ကွၢ်ဃၢၤပှၤ ထံၣ်အတၢ်ပိာ်ခွါဟဲထီၣ်လၢတၢ်လီၢ်ခံတဂၤနၤ, ကွၢ်ဃီၤန့ၣ် သရၣ်ကၠီၤထ့ဟဲဃီၤဖြီဖြီတဘိတယံၤနၤ, ကွၢ်ဃီၤသရၣ်ကၠီၤထ့လီၤဒီး Who are you? နၤန့ၣ်မရၤလီၤ, ဘၣ်မနုၤဃိလၢနဘၣ်မၢယၤလၢဟဲမၤပတုာ်က့ၤတၢ်အၢတၢ်သီ, နပာ်လီၤသးလၢနကဲမရၤလီၤ, ယၤအံၤန့ၣ် ယမၤဘၣ်ဃးတၢ်အၢတၢ်သီန့ၣ် လၢညါလၢလံ အနံၣ်လၢအဆံလၢကယၤလၢအကထိလံ, အဝဲကဲဒၣ်လၢယဂီၢ်န့ၣ် ကဲဒၣ်တၢ်မုၢ်ဆ့ၣ်မုၢ်ဂီၤတခါလီၤ. အံၤနမ့ၢ်မၢယပတုာ် အလၢယဂီၢ်ဆိဝဲသၢ, မ့ၢ်လီၤဘၣ်မၢယပတုာ် နၤန့ၣ်မရၤလီၤ, နကိးပျးလီၤနမံၤနသၣ်ဒၣ် သရၣ်ကၠီၤထ့တဲအီၤကဲ, သးဒ်ပှၤကိးသးလၢသရၣ်ကၠီၤထ့, သရၣ်ကၠီၤထ့န့ၣ်မ့ၢ်ဒၣ်သးလီၤ. အဝဲကွၢ်လီၤလီၤက့ၤ, တဘၣ်လိၣ်လံၣ် နတဘၣ်လိၣ်လီယၤနီတကဲးယၤရ့, ပှၤဒ်သိးယၤဆိကမိၣ်နလံၣ်နလီယၤကန့ၢ်န့ၣ်ဧါ, နကဟဲလံၣ်လီၤနသးလၢနမ့ၢ်ဒၣ်သရၣ်ကၠီၤထ့, သရၣ်ကၠီၤထ့လ့ၣ်တဂၤန့ၣ်ထံဧါ, ဆၢထၢၣ်ကွၢ်တၢ်ကိာ်ပူၤအီၤန့ၣ်, မ့ၢ်ဘၣ်ဃးလၢအတၢ်စုတၢ်ကဝဲၤလၢအဒီတဘ့ၣ်န့ၣ်ဒီးထၢၣ်ဖျၢၣ်န့ၣ်ဒုး, သးန့ၢ်န့ၢ်တၢ်လံ, နနကဟဲလံဒီး နကဲသရၣ်ကၠီၤထ့ဒံးဧါ. သရၣ်ကၠီၤထ့တဲအီၤ, နမ့ၢ်တနာ်ဘၣ်ဒီး သးကတဲပၠးနၤတထံၣ် တၢ်တဲအီၤ. တဲပၠးထံၣ် တဲပၠးထံၣ်. တဘျီသရၣ်ကၠီၤထ့ဒီး တၢ်ကွၢ်ဃီၤမ့ၢ်သးန့ၣ် တၢ်တဲအီၤ နီၢ်ကနဲဧၢ, နၤန့ၣ်ဒီး နမ့ၢ်ဒၣ်ပှၤကညီလၢ နတၢ်သူၣ်ဂ့ၤသးဝါလၢနသူၣ်က့ၣ်သးလဲန့ၣ် အိၣ်ဒံးလီၤ တၢ်တဲအီၤတစဲးဖိတမှဲးဖိန့ၣ်. တအိၣ်ဘၣ် တအိၣ်ဘၣ် တဲဝဲဒၣ်. သုကဲဒၣ်သးဆၣ်အီၣ်ဒီး ဘၣ်ကနၣ်နကလုၢ်ယဲန့ၣ်ဧါ. သရၣ်ကၠီၤထ့ကွၢ်န့ၣ်ဂ့ၤဂ့ၤမးခိၣ်ညါ, သရၣ်ကၠီၤထ့တဲအီၤ, ဖဲနထိၣ်လီၤကဲထီၣ်သးခါန့ၣ် ပှၤဒိၣ်ပိာ်မုၣ်ဂ့ၤသံဝါသံ ဒိၣ်ပိာ်မုၣ်ဂ့ၤမး, ဘၣ်ဆၣ်သနာ်က့န့ၣ် နတၢ်ဃံတၢ်လၤသ့ၣ်တဖၣ်န့ၣ် နဘၣ်ဆီတလဲအီၤလၢ တၢ်တမံၤမံၤ တၢ်တဲအီၤ. ဟါ, ဆီတလဲ, ဆီတလဲလၢမတၤဒုလီၤ ဘၣ်နၢ်ပၢၢ်လီၤ. နတၢ်ဃံတၢ်လၤသ့ၣ်တဖၣ်န့ၣ် နဆီတလဲအီၤနခိၣ်နူာ်, နခိၣ်နူာ်န့ၣ်တအိၣ်ဘၣ်, နကဲဒၣ်ပှၤငီငါအီပီ တၢ်တဲအီၤ. ဟါ, နမလဲၤဘူး, နတဲမနုၤလဲၣ်ဟါ, နတဲပသ့ထုးမးလၢယခိၣ်နူာ်တအိၣ်ဘၣ်, အီပီငီငါ, နပာ်ယံာ်ခီပညီယဲလီၤ. သရၣ်ကၠီၤထ့ကွၢ်ဃီၤမ့ၢ်သး, ကဲ, တၢ်ကတဲပၠးနၤ, ဒီလၢနဟံးတဘ့ၣ်န့ၣ်, နမ့ၢ်တဲလၢဒီတၢ်အူတၢ်ပီ, မ့မ့ၢ်ဒီတၢ်အူတၢ်ပီဘၣ်ဖုးန့ၣ် နသုသ့ၣ်တဖၣ် နသုကဲဒၣ်တၢ်ဝံတၢ်နါန့ၣ်ဒုး နသုဖီၣ်ကဘူၣ်ဧါ. ခံမံၤတမံၤ, သးပုၢ်ဒ့ပိာ်ခွါတဂၤအံၤန့ၣ် သုဆိကမိၣ်လၢသရၣ်ကၠီၤထ့လၢအိၣ်ဒီးတၢ်အူတၢ်ပီ, မ့မ့ၢ်ပှၤကညီတဂၤလၢအိၣ်ဒီးတၢ်အူတၢ်ပီန့ၣ် အကိာ်ပူၤန့ၣ် တၢ်အူတၢ်ပီအစိကမီၤန့ၣ် သုကဘၣ်ပလၢၢ်ဘၣ်တၢ်ဟီ, သုဟဲဘူးလီၤလၢအတမီၢ်အံၤ သုဖီၣ်အစု သုဖီၣ်အခီၣ်, သုဖီၣ်အဝဲတခါန့ၣ်ပၣ်ဘၣ်နီၤ အဝဲဒၣ်, ဘျီသုဖီၣ်အလိၤန့ၣ် သုတပလၢၢ်ဘၣ်ယၤ, တၢ်အူတၢ်ပီအစိကမီၤအိၣ်ဧါတအိၣ်ဧါ. ခံမံၤတမံၤန့ၣ် သုသ့ၣ်တဖၣ်န့ၣ် သုကွၢ်တၢ်န့ၣ် သုတသ့ၣ်ညါတဘၣ်, သုကဲတၢ်ဝံတၢ်နါသ့ၣ် သုခိၣ်နူာ်တအိၣ်ဘၣ်, သုမ့ၢ်တနာ်န့ၣ် ကဲ, လူလီၤဝဲပှၤထၢၣ်လွဲၢ်န့ၣ် ယကကွၢ်စီနီတဘျီဖိ, လူလီၤဖဲမဲာ်ညါအံၤ. အိ, နီၢ်ကနဲန့ၣ် ဆိကမိၣ်ဒီး, မ့မ့ၢ်ဒီးယဲနၤနီၤ, ကွၢ်လီၤပျဲၢ်ကဲ, ပျဲၢ်ဖိ, နလူလီၤဝဲပှၤထၢၣ်လွဲၢ်န့ၣ် ပှၤန့ၣ် အဝဲသ့ၣ်ခံဒုန့ၣ် လူလီၤဝဲ ပြးပြးပြး လီၤတဲာ်ကနဲ ပၢ်ဘိကိးအထၢၣ်အမီၤလဲၤလဲၤနၤ အဆ့ကူဆ့ကၤလဲၤလဲၤ, ဝဲကွၢ်ဒီး လီၤတိၢ်သံ, ကွၢ်ကွၢ်ပၢ်ဘိကိးမ့ၢ်တၢ်တီ, တၢ်လၢအသံ တၢ်ဘၣ်အသံ, နနဟဲလံၣ်နဟဲလီမးလၢတၢ်ဝံတၢ်နါဒ်သိးယၤဒ်အံၤ, ဆိကမိၣ်အံၤလီၤမဲာ်ဆှးရမးအံၤ, ပှၤဒ်သိးယၤအံၤ အိၣ်လၢယဘၣ်လံၣ်အလီပှၤညီဒီး မနၤတဂၤအံၤ နဘၣ်လံၣ်အီၣ်လီအီၣ်လံၣ်ပှဲၤမဲာ်ဘၣ်သ့ၣ်ထုးမဲာ်ဘၣ်ဘၣ်န့ၣ် ဆိကမိၣ်အဖိဒံဖိသၣ်ကွၢ်ဧါ, ဒီးဖးဘိကိးကွၢ်အီၤမဲာ်သၣ်န့ၣ် ကွၢ်တၢ်တၢ်မဲာ်သၣ်လီၤပျံၤယၤ, တၢ်တၢ်ဒ့မုၣ်, ဟဲကိးယၤဒ့မုၣ်တဂ့ၤတဝဲ, တၢ်ကိးဃၣ်ဖးဘိကိးနီၤ, နကကိးဃၣ်ဖိယၤဒ့ ဖးဘိကိး ကိးနၤဒ့မုၣ်ဒီး လီၤတိၢ်သံမုၣ်မ့ၢ်န့ၣ်, ဒီးယလဲၤလံၣ်ယလဲၤလီနၤလၢကျဲဒုလီၤဧါ နကစၢ်ဒီး နကစၢ်ဒီး နဆိကမိၣ်ယၤလၢသရၣ်ကၠီၤထ့ဒီး ယၤယတတဲဘၣ်တၢ်နီတမံၤ ယတဲနၤတထံၣ်ထံၣ်အီၤလၢယကဲသရၣ်ကၠီၤထ့န့ၣ်ဧါ, လၢနဟဲဖီၣ်ဃုာ်ဒီးယၤန့ၣ် နတဲယၤလၢသရၣ်ကၠီၤထ့ဒီး ယမၤတဘၣ်, ဖဲန့ၣ်အခါယဆိကမိၣ်သးလၢပှၤကညီ ယမဲာ်ဆှးဟီၣ်စးလၢနၤတကဲးကဲးဖိယ့ၣ်, မ့ၢ်ဆိကမိၣ်သးလၢ ယပျၢ်လိာ်ပျၢ်ဃီၤဝံၤလဲၣ်, တမ့ၢ်လၢယလံၣ်ယလီအီၤနၤဒီး တၢ်နကစၢ်ဆိကမိၣ်န့ၣ် နကစၢ်လီၤဒီး နကတဲလၢလံၣ်အီၤနၤဒ်အီၤ, တဲကတၢၢ်လီၤဒီး တၢ်နါမုၣ်ကွၢ်ဟ့ဝဲဒၣ်မဲာ်သၣ်နၤ, ဖးဘိကိးန့ၣ်သုးလၢသရၣ်ကၠီၤထ့လီၢ်ခံန့ၣ်ဃဲ, ဖးန့ၣ်နၤ ဝဲတၢ်မုၢ်ကွၢ်ဘိန့ၣ် ပှံၢ်တၢ်လံနၤ, ဝဲကွၢ်တၢ်န့ၣ် သရၣ်ကၠီၤထ့န့ၣ် ကွၢ်မဲာ်သၣ်န့ၣ် တၢ်တဲအီၤနီၢ်ကနဲ, တမံၤတမံၤန့ၣ် သးက့ၤနၤတၢ်ခွဲးတၢ်ယာ် ပီၢ်ယၢ်လီၤနက့ၤနသး မၤက့ၤလၢတၢ်ဂ့ၤတၢ်ဝါ မ့ၢ်ဘၣ်ဃးလၢတၢ်အၢတၢ်သီဒီးမၤလၢတဂ့ၤ, သးနာ်လၢနၤဒီး နကမ့ၢ်ဒၣ်ပှၤကညီလၢတၢ်ပီၢ်ယၢ်အိၣ်ဒံးလီၤ တၢ်တဲအီၤ, တဘၣ်လိၣ်တဲအါတဲကၢနီတစဲးတဂ့ၤ, နသုသ့ၣ်တဖၣ်န့ၣ် လၢတဲကတၢၢ်န့ၣ် တကၠိဖိန့ၣ် တၢ်ကလုၢ်န့ၣ်သီၣ်လီၤလၢတၢ်ပာ်ဖီတခါနၤ သရၣ်ကၠီၤထ့, သရၣ်ကၠီၤထ့, အမံၤဒီးအသးဒီးအကစၢ်တၢ်ဟူးတၢ်ဂဲၤန့ၣ် ဖးလဲၢ်ညါမး, ကဲဒၣ်ပှၤကညီတဂၤလၢ တမ့ၢ်ထဲလၢအိၣ်ဖဲန့ၣ် တၢ်အူတၢ်ပီတၢ်ကူၣ်ဘၣ်ကူၣ်သ့တမံၤဘၣ်, ဘၣ်ဃးလၢခိၣ်နူာ်တကပၤနာ်က့သ့ၣ်အံၤ ပှၤဖျါဖျဲးဖးဆှါညါတဂၤညါ, သုဟဲတၢ်လီၢ်တၢ်ကျဲပူၤသၢတီၤန့ၣ်ဒီး ဖးလီၤပတြၢၤညါ တၢ်တဲအီၤ, ဝဲတဖျၢၣ်ဖိန့ၣ် နီၢ်ကနဲန့ၣ် ကွၢ်နၢ်ကနၣ်ထီၣ်ဝဲ အါ, ကစၢ်စီၤပၤကလုၢ်မး, ဘျီန့ၣ်တဲအီၤန့ၣ် တၢ်တဲအီၤကစၢ်ဧၢ, ဝံသးစူၤလီၤ, တၢ်တဲအီၤသးဝဲဒၣ်သးမဲာ်သၣ်ချံအိၣ်နီၢ်ကသ့ၣ် သးကွၢ်တၢ်တဖျါဘၣ်, သးထံၣ်ပျီယုၢ်သၣ် သးကွၢ်လီၤဃာ်တကိးဖီတဝဲဒၣ်, ပှၤဆိထံဖးဘုကိးလၢဝဲဒၣ် လၢအနံၤမးနီၤ လၢအကွဲးကွဲးမး အဃိန့ၣ်မံၤမ့ၢ်ဒီး တၢ်တဲအီၤကစၢ်ဧၢ ဟ့ၣ်ဘၣ်သးတၢ်ခွဲးတၢ်ယာ်နီတဘျီဒီး တၢ်တဲအီၤ, ကစၢ်န့ၣ်နံၤ သးကဟ့ၣ်နၤတၢ်ခွဲးတၢ်ယာ်နီတဘျီဒီး တၢ်တဲအီၤ, တဲကတၢၢ်န့ၣ် အကစၢ်န့ၣ် အကလုၢ်လီၤမၢ်နၤ တုၤလၢကလုၢ်လီၤမၢ်လီၤန့ၣ် တၢ်တဲဝဲဒၣ် မ့မ့ၢ်နီၢ်ကနဲန့ၣ်နၤ ပှၤကွၢ်ဃီၤသရၣ်ကၠီၤထ့ဒီးပှၤသ့ၣ်တဖၣ်န့ၣ် ကဲ, နသုသ့ၣ်တဖၣ်ဒီး နသုလံၣ်သုလီယၤ, တမံၤမံၤတမံၤမံၤန့ၣ် ယကအီၣ်ကတုာ်အီၣ်ကျီၤနသုကိးဂၤဒဲးလီၤ. တပျဲက့ၤတပျဲလဲၤနသုနီတဂၤဘၣ် မ့ၢ်ဃးဃ့ညီ. တဲဒ်န့ၣ် တကၠိၢ်ဖိန့ၣ် အဝဲလီၤမၢ်နၤနီၢ်ကနဲန့ၣ်, နီၢ်ကနဲလီၤမၢ်ဝဲထိၣ်လီၤမၢ်သးလီၤဒီး သရၣ်ကၠီၤထ့တဲအီၤ, ကဲ နီၢ်ကနဲဧၢ, သးသ့ၣ်ညါ လၢနသူၣ်ကံၢ်သးလဲန့ၣ် တၢ်ဂ့ၤတၢ်ဝါဒုးအိၣ်ဒံး, ပီၣ်ယၢ်လီၤနက့ၤသး မၤက့ၤလၢတၢ်ဂ့ၤတၢ်ဝါ ကကနကပူၤဖျဲးက့ၤလၢတၢ်အၢတၢ်သီလီၤ တၢ်တဲအီၤ. ဝါ, တဖျၢၣ်ဖိန့ၣ် နီၢ်ကနဲန့ၣ် ကျၢၤသၢထီၣ်လံ တၢ်တဲအီၤသရၣ်ကၠီၤထ့, နၤအံၤနကသိၣ်နကသီညါ နကဆီယါမ့ၢ်တုၤညါဖဲဖဲလဲၣ်ဟါ, တမံၤတမံၤအံၤန့ၣ် သးကတဲပၠးနၤ, တၢ်လီၢ်တၢ်ကျဲလၢနဟဲယီၢ်လီၤတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် တမ့ၢ်ဒ်သိးလၢဟီၣ်ခိၣ်ဖျၢၣ်လူပျ့ၢ်ခိၣ်လၢနအိၣ်သ့ၣ်တဖၣ်န့ၣ်တမ့ၢ်ဘၣ်. တၢ်လီၢ်တခါန့ၣ် ကဲဝဲတၢ်လီၢ်တခါလၢအိၣ်လၢလရာ်ဖီလာ် တဲဝဲဒၣ်. ပှၤနီၣ်လ့ၣ်ဖိ ပှၤမၤတၢ်ဖိတနီၤကနၣ်ထံအ့ၣ်, ဒီးအိၣ်လၢလရာ်ဖီလာ်ဒီးအိၣ်ဒီးက့လဲၣ်, အိၣ်လၢဟီၣ်ခိၣ်ဖျၢၣ်လိၤဒီးတဲလၢလရာ်ဖီလာ်ဖဲလဲၣ်, တမ့ၢ်အဝဲသ့ၣ်တနၢ်ပၢၢ်ဒံးဘၣ်. အဃိန့ၣ် အိၣ်လၢလရာ်ဖီလာ်န့ၣ် ပှၤတနီၤနီၤန့ၣ် သးကတဲပၠးနၤ, ဟဲလီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟဲလီၤဝဲတၢတၢကတီၢ်တတီၤဖဲအိၣ်ဒီးပလူဖဲလ့ကပၤလိၤန့ၣ် ပှၤဟဲတပူၤနီတဂၤ ပှၤသံတ့ၢ်ဖဲန့ၣ်ကွၢ်ဒဲးလီၤ. ဘၣ်ဆၣ်သနာ်က့ဒီး တနီၤနီၤလၢအတၢ်ဘူၣ်ဂ့ၤသ့ၣ်တဖၣ်ဒီး ဟဲခီဖျိန့ၢ်ဒီးတမတီၢ်ဒီး ဟဲခီဖျိန့ၢ်နာ်က့သ့ၣ်ဂ့ၤ မ့ၢ်ဟဲကွၢ်ဆၢၣ်မဲာ်ဝဲဒၣ်ဒီး ပှၢ်မ့ၣ်အူတဘ့ၣ်န့ၣ်, ပှၢ်မ့ၣ်အူတဘ့ၣ်န့ၣ်တကးဘၣ်န့ၣ် အိၣ်ဒီးလၢတၢ်အၢကၠီၤပၤမ့ၣ်အူဖဲန့ၣ်သ့ၣ်တဖၣ်န့ၣ် ပှၤမၤတနၢၤဘၣ် တၢ်စိတၢ်ကမီၤဆူၣ်မး. ဘၣ်ဆၣ်သနာ်က့ဒီး မ့မ့ၢ်နၤဒီး ဘၣ်ဒီးနတၢ်သ့တၢ်ဘၣ်ဖးဆူညါ, ပၢၢ်တုၤလၢနလဲၤခီဂာ်က့ၤ ပှၢ်မ့ၣ်အူန့ၢ်ဝံၤန့ၣ် တကးဘၣ်နဟဲဘၣ်တဂၢၢ်ဒီးလၢမဲာ်မုၢ်ခိၣ်သ့ၣ်တဖၣ်န့ၣ်, မဲာ်မုၢ်ခိၣ်ကၠီၤပၤန့ၣ် နာ်က့သ့ၣ်ပှၤမၤတန့ၢ်ဒီး နၤဒ်နမၤန့ၣ်, ဘၣ်ဆၣ်သနာ်က့ဒီး တၢ်လီၢ်တၢ်ကျဲလၢနဟဲလီၤဖဲသးတၢ်လီၢ်တၢ်ကျဲသ့ၣ်တဖၣ်န့ၣ် တမ့ၢ်ဒ်သိးလၢဆူမဲာ်ညါသၢခါတခါန့ၣ်ဘၣ်. တၢ်တခါဒ်ဆူၣ်လီၤကတၢၢ်လီၤ. အိၣ်လၢလရာ်ဖီလာ် ဘၣ်ဆၣ်သနာ်က့န့ၣ် ကျဲအိၣ်ဝဲဒၣ်တဘိလီၤ. လၢနကထွဲဒီးလၢလူပျဲၢ်ခိၣ်ကဘၣ်လၢဟီၣ်ခိၣ်ဖျၢၣ်န့ၣ် အက့ၤကၠီၤလိာ်သးလံန့ၣ် အိၣ်ဒၣ်ကျဲတဘိလီၤ. ဘၣ်ဆၣ်သနာ်က့ဒီး နတၢ်သ့တၢ်ဘၣ်မ့ၢ်တအိၣ်န့ၣ် နတက့ၤထီၣ်ဘၣ်ဘၣ်. အဃိန့ၣ် ယဆၢမုၢ်လၢ်နကက့ၤထီၣ်ဘၣ်ယံလီၤ. ဘၣ်ဆၣ်သနာ်က့ ယဆိကမိၣ်ဒီး နတၢ်ဂုာ်ကျဲးစၢး အိၣ်နချၢအိၣ်အိၣ်ဒီး နက့ၤထီၣ်တန့ၢ်ဘၣ် တၢ်တဲအီၤ. အဃိန့ၣ် သးကတဲပၠးနၤဒုးသ့တၢ်ပှဲၤအံၤလီၤ. သရၣ်ကၠီၤထ့န့ၣ် ကျဲၤခိၣ်ကျဲၤကျဲၤတၢ်ဘျုးလီၤ. တၢ်တဲအီၤနီၢ်ကနဲ လၢနတဲပၠးသးတၢ်ဂ့ၢ်တၢ်ကျိၤန့ၣ် အဃိန့ၣ် သးနာ်လၢနမ့ၢ်ဒၣ်ပှၤဂ့ၤဒံး. အဃိန့ၣ် ဝံသးစူၤ ပတုာ်က့ၤအီၤ ဘၣ်ဃးတၢ်ဒဲးတိၢ်တၢ်ဒဲးဘးအံၤ ပတုာ်တသ့ဘၣ် တၢ်တဲအီၤ. တၢ်လၢတၢ်သိၣ်တၢ်သီန့ၣ် တၢ်သိၣ်တၢ်သီလီၤ. ပှၤဆီတလဲဝဲတန့ၢ်ဘၣ်. တၢ်ကမၣ်အိၣ်ဒီးဘၣ်အီၣ်လီၤ တၢ်တဲအီၤ. သရၣ်ကၠီၤထ့ဒီး တၢ်လၢတၢ်သိၣ်တၢ်သီဒီး ပှၤဘၣ်မၤပိာ်ထွဲဒီး မ့ၢ်တၢ်လၢအဘၣ်လီၤ. ဘၣ်ဆၣ်သနာ်က့န့ၣ် တၢ်သိၣ်တၢ်သီတမံၤမံၤလၢမ့ၢ်မၤကိၢ်မၤဂီၤမၤသံမၤပှၢ်ယဲန့ၣ်ဒီး လၢသးဂီၢ်န့ၣ် သးတပာ်လၢတၢ်သိၣ်တၢ်သီဘၣ်. အဃိန့ၣ်ဒီး ကနၣ်အီၤမ့ၢ်ထံဒီး ဝဲတဲပၠးဝဲဒၣ်နၤ တဘျီဒီး တၢ်တဲဝဲသရၣ်ကၠီၤထ့န့ၣ် တၢ်တဲအီၤ တၢ်လၢဟီၣ်ခိၣ်ဖျၢၣ်ဒီး ဟီၣ်ခိၣ်ဖျၢၣ်တၢ်သိၣ်တၢ်သီဒီး လၢပအိၣ်တၢ်တၢ်လီၢ်တၢ်ကျဲတၢ်သိၣ်တၢ်သီန့ၣ် တဒ်သိးဘၣ်. ဒ်သိးသုကဲပှၤကညီသုအိၣ်လၢတၢ်ဖီခိၣ် သုတၢ်ကမူၤတၢ်ကမၣ်မ့ၢ်န့ၣ် ပှၤပၢၤနသုလၢထဲတိပူၤလၢလၢဃိာ်ပူၤမးအဒိန့ၣ် ပှၤဖီၣ်နသု ဒ်ပအိၣ်သ့ၣ်တဖၣ်အံၤတမ့ၢ်ဘၣ်. တၢ်ကမၣ်အိၣ်တဂၤဒီး ဘၣ်တၢ်အီၣ်က့ၤလိာ်သးလီၤ. တၢ်တဲ သးအဲၣ်ဒိးပျၢ်နၤနာ်က့သ့ၣ် သးပျၢ်တသ့ဘၣ်. တၢ်သိၣ်တၢ်သီန့ၣ်အိၣ်ယဲန့ၣ်လီၤ. တၢ်တဲ တဘျီသရၣ်ကၠီၤထ့န့ၣ် တၢ်တဲ ကျဲၤခိၣ်ကျဲၤကျဲၤကျဲၤဒီး ဘၣ်နီတမံၤဘၣ် တၢ်တဲ. တဘျီန့ၣ် တၢ်တဲတပျၢ်ဖိန့ၣ် အဝဲဖျါထီၣ်ယလီၤနၤဧၢနၤ. ဝဲလၢဖျါထီၣ်န့ၣ် တၢ်တဲဝဲပှ့ၢ်ဟဲလူၤပှီၤဝဲဒၣ်သရၣ်ကၠီၤထ့န့ၣ် ဒီးအစုမ့ၢ်ဖးထီန့ၣ် ပှီၤတပှီၤ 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 ဒဲဒဲနၤ. ပှၢ်သရၣ်ကၠီၤထ့န့ၣ် စီၣ်လၢက့ၣ်တထံၣ် စီၣ်လၢထွဲတထံၣ်နၤ. ပှၢ်ဝၤတဘၣ်နၤ ဝၤဝဲခံထံၣ်သၢထံၣ်ဝၤတဘၣ်လီၤ. အ့ဟ့ မ့ၢ်နၤရၣ်န့ၣ် ကဃးဃ့ညါ တဲသရၣ်ကၠီၤထ့န့ၣ်. တဘျီန့ၣ် အဝဲတဝံဒီးခိၣ်သၣ်ဃံဆူၣ်နၤ. ဝဲတၢ်ဝံတၢ်နါထံနါကစၢ်မၠိ ပှၢ်ခိၣ်သၣ်ဃံဆူၣ်န့ၣ် မၤထီထီၣ်ဒ့ထီ အဝဲအဲၣ်ဒိးန့ၢ်လၢအပျၢ်လၢအကယၤန့ၣ်မၤန့ၢ်လီၤ တၢ်ဝံတၢ်နါမၠိနၤ. ဝဲအဝဲတဝံလီၤခိၣ်သၣ်ဃံဆူၣ်နၤ. လၢတဝံလီၤခိၣ်သၣ်ဃံဆူၣ်န့ၣ် အတၢ်လဲၤပာ်ဖျဲးသရၣ်ကၠီၤန့ၣ် သရၣ်ကၠီၤထ့န့ၣ် စီၣ်ဝံစီၣ်ဝါ သရၣ်ကၠီၤထ့တမၤကၣ်က့ၤအီၤဘၣ် တမၤဆၢအီၤနီတမံၤတဘၣ်. ကွၢ်ပှၤတဂၤလၢသူၣ်က့ၣ်သးလဲန့ၣ်ဒီး တၢ်ပီၢ်ယၢ်အိၣ်လီၤမးနၤ ပလၢၢ်ဘၣ်ဝဲန့ၣ်. ပှၢ်သရၣ်ကၠီၤထ့တမၤဆၢဘၣ်နၤနၤ ပှၢ်ဝဲဖျ့လၢခိၣ်သၣ်ဃံဆူၣ်န့ၣ် ခံန့ၣ်ခံထံၣ်သၢထံၣ်အပဲာ်အပဲာ်ဒီးသရၣ်ကၠီၤထ့ကွၢ်ကွဲးတပျးယဲနၤ. တဘျီဃီန့ၣ် ပှၢ်ဝဲဘံပာ်ထီၣ်ဝဲသရၣ်ကၠီၤထ့ကိးဘိန့ၣ် သရၣ်ကၠီၤထ့ကိး ဝဲသရၣ်ကၠီၤထ့ပျံၤဖိကလံၤအီၤဒီး ပှၢ်တဘျီန့ၣ် ဝဲတၢ်အၢသရၣ်ကၠီၤထ့လၢတၢ်ဖးဖီန့ၣ် ဝဲတ့ၢ်လီၤပာ်ဟီ သရၣ်ကၠီၤထ့န့ၣ်ဘၣ်တကိးနၤ. တဘျီန့ၣ် အဝဲဒဲးလီၤဝဲန့ၣ် ခံထံၣ်သၢထံၣ်န့ၣ် ပှၢ်သရၣ်ကၠီၤထ့ဘၣ်ညါကိးကိးကိးဝ့ၢ် ပှၤမၤတၢ်ဖိဒီးတၢ်ပိာ်မုၣ်သ့ၣ်တဖၣ်န့ၣ် ကွၢ်ဒီးသူၣ်ကညီၤသးကညီၤသရၣ်ကၠီၤထ့မၤယဲလီၤ. ဂ့ၤလီၤသရၣ်ကၠီၤထ့န့ၣ် ပံကျၢၤလီၤ. မ့မ့ၢ်လၢပှၤမုၢ်ဆ့ၣ်မုၢ်ဂီၤဒီး ထီၣ်ညၣ်ကျိၤတဲာ်ပှၤယံာ်လံ ပှၤဖိသၣ်ရၢန့ၣ် လၢသ့ယံာ်နၤယံာ်ဒံးပှၤထၢလၢထး. အိၣ်သရၣ်ကၠီၤထ့န့ၣ် ဆိကမိၣ်သးဝဲအါပှၤ မ့ၢ်ပှၤပိာ်မုၣ်ဝဲဒံးဘၣ်ဒီး သးမ့ၢ်တမၤဆါဘၣ်ဆၣ်သနာ်က့ဒီး သးကဘၣ်ဒီသဒၢလၢသးကစၢ်သးက့ၤ, မ့တမ့ၢ်ဘၣ်ဒီး ပှၤလၢဘၣ်ဒိလၢဒွဲပူၤယဲဒီး ဘၣ်ဒိကနၣ်နၤ. သရၣ်ကၠီၤထ့န့ၣ် ထုးထီၣ်ဝဲဒီတၢ်အူတၢ်ပီဘ့ၣ်န့ၣ်ဃဲ ဖးပျဲၢ်သီထံၣ်န့ၣ် ပှၤခိၣ်သၣ်ဃံဆူၣ်န့ၣ် တိၢ်ညါဖြါ ဝါ ကိာ်ပသူ ကိာ်ပသူညါ သရၣ်ကၠီၤထ့လီၤဆဲးညါ ကၠီ နခံခီခီန့ၣ် ကွၢ်ဒီးဂ့ၤနၤ, တၢ်ပိာ်မုၣ်န့ၣ် ကွၢ်ဝဲသရၣ်ကၠီၤထ့မဲာ်န့ၣ် အပှံဒီးသရၣ်ကၠီၤထ့လံ, သရၣ်ကၠီၤထ့တဲဒၣ်လၢအမုာ်နီၤ. တဘျီဒ်န့ၣ် တၢ်တဲအဝဲမၤထီထီၣ်ဒီးစုမဲာ်နၤဧၢ, ဝ့ၢ်စုမဲာ်တဘိဘိန့ၣ် ဘၣ်တပျၢ်နၤ, စုမဲာ်သ့ၣ်တရၢၢ်န့ၣ်ဒ်တမ့ၢ်ဒ်သိး စုမဲာ်မုၢ်ဆ့ၣ်မုၢ်အထါမတၤအံၣ်စပျ့ဘၣ်, ဝ့ၢ်တလီၤဆီဒီးဒီခိၣ်ကၠူဒီကနၣ်အ့ၣ် ဘီခိၣ်ကၠူဘီကနၣ်အ့ၣ်ဘၣ်. ပှၤဟုၣ်ပှၤဝါကွၢ်ဒီး ပှၤယံာ်တမၤတူၢ်ပှၤထံကြီနၤ, မ့ၢ်ဘၣ်ထံၣ်ဒုးခံကုာ်သၢကုာ်ယဲၢ်ကုာ်ညါဒီး ဝ့ၢ်တကၠိဖိန့ၣ် ဟဲက့ၤတဖိပှီၤဝဲသရၣ်ကၠီၤထ့လံ, ပှၤသရၣ်ကၠီၤထ့လံ ပှၤလၢကရီကဒါဘိဒီး ကဘၣ်ဒီသဒၢလၢကစၢ်သးယံလီၤ. ထုးထီၣ်ဝဲဖးကမါဘ့ၣ်န့ၣ် ဝ့ၢ်ဂုၤလီၢ်ခံန့ၣ် ပှၤဂုၤကကီနၤ ပှၤတၢ်ဟဲက့ၤတဖိနၤ ဂုၤလီၢ်ခံရိးဒီးဘီခံန့ၣ် ခံထံၣ်သၢထံၣ်န့ၣ်, တကၠီဖိန့ၣ် တဝံတၢ်လံမၤပီန့ၣ် တဝံတၢ်ခံန့ၣ် ခံထံၣ်သၢထံၣ် တမ့ၢ်ဒီးကဘီယူၤဘၣ်နီၤ, သုဆိကမိၣ်ကဘီယူၤတဂၤ တဝံထီၣ်န့ၣ် ခံထံၣ်သၢထံၣ်ဝံၤတဘျီဒုန့ၣ် နတၢ်တဲပှၤ အဝဲဖျီၣ်လီၤကစၢ်န့ၣ်ဖရူ, လၢဖျီၣ်လီၤကစၢ်ဖရူန့ၣ် ပှၤနီၢ်ကနဲန့ၣ် စုမဲာ်ဖးထီန့ၣ် ပှၤနံၤထီၣ်ဝဲလံ, ဆိကမိၣ်သးဒ်အီၣ်ဘၣ်သရၣ်ကၠီၤထ့ဒီးပှၤလံနၤဧၢ. လၢဟဲဃီၤန့ၣ် တၢ်ရၣ်စုမဲာ်ဖးထီသ့ၣ်တဖၣ်န့ၣ် လၢကဟဲဆဲးဒီးဖဲသရၣ်ကၠီၤထ့အိၣ်ဒီးဖဲဖးကမၣ်ကိးပူၤန့ၣ် တကၠိဖိန့ၣ် လၢတၢ်ဘၣ်ထံးဒီးဖးကမၣ်န့ၣ် ဖးကမၣ်န့ၣ် ကပီၤညါမျးန့ၣ် ကၠိဖိန့ၣ် တၢ်ဘၣ်ယၤစုမဲာ် ပြၤ ဝ့ၢ် စုမဲာ်ကၢ်တိၤလၢကၠီ, တဘျီန့ၣ် အဝဲကိးပသူလံ, ကိးပသူဒၣ်ပှၢ်ဒီးဟီၣ်ဒီးယီၤန့ၣ် ကွၢ်ဒုးတူၢ်ဘၣ်တၢ်ဃးဃ့နၤ, ပှၢ်နဝဲကိးပသူညါ, ကိၢ်သွါ, ကိၢ်သွါ ကိၢ်သွါနၤ, ပှၢ်တဘျီန့ၣ် သရၣ်ကၠီၤထ့န့ၣ် တၢ်တဲဂဲၤဆၢထၢၣ်လံနၤ, ဂဲၤဆၢထၢၣ်လီၤ အဝဲထုးဒီးကွံာ်ဖးကမၣ်တဘ့ၣ်န့ၣ်ဝံၤလီၤန့ၣ် အဝဲဘံထီၣ်ကဒီးဖဲယီၢ်ဒ့လိၤဃဲနၤ, တဘျီန့ၣ် အဝဲထုးဒီးဒီးလၢထၢၣ်မုၢ်နၤ ထုးလီၤပျံၤတကုာ်နၤ, ပျံၤတကုာ်န့ၣ် တထီယဘၣ် ကဘၣ်ဝဲဖဲန့ၣ် တဝီၤကံၢ်လးနၤ, ပှၢ် တဘျီန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီလံနၤ, ရိးထီၣ်ဝဲနံၤနူၤ, နံၤနူၤ နံၤနူၤနၤ လၢန့ၣ်တဂၤဒီးဂဲၤပျုၢ်ဂဲၤစှၤလဲၤလိၤနၤ, တဘျီသရၣ်ကၠီၤထ့န့ၣ် ရိးတၢ်အူတၢ်ပီကတၢၢ်လီၤန့ၣ် ပှၢ်တၢ်ကဲလၢပျံၤဘီဘီတဘိတခုၣ်ဘၣ်, တကၠိဖိန့ၣ် အဝဲတဝံဒီး ဖူဖူဖူ အဝဲကွံာ်ဒ်န့ၣ် အတၢ်လဲၤဘ့ၣ်ပာ်ဝဲဒၣ်တၢ်နါ နီၢ်ကနဲတဂၤန့ၣ်ဒီး လဲၤညါ ဖူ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  ပှၢ်နီၢ်ကနဲန့ၣ် ကိးပသူ ပှၢ်ကိးပသူထီၣ်မညါ ပျံၤဘိန့ၣ် ဘံဃ့ထီၣ်ဃ့ထီၣ် ပှၢ်ဝဲကွၢ်သရၣ်ကၠီၤထ့မဲာ် တၢ်တဲအီၤသရၣ်ကၠီၤထ့ဧၢ အံၤဒ်သးမၤနၤတနၢၤလၢၤဘၣ်, ပျဲတူၢ်ဘၣ်ယၤခီၣ်ဘၣ်ယၤတၢ်ပှဲၤအံၤဘၣ်လံ, မ့ၢ်ဘၣ်မၤသံ အဲၣ်ဒိးမၤသံဂ့ၤသးန့ၣ် မၤသံတခီ, တၢ်တဲအီၤ, တဘျီသရၣ်ကၠီၤထ့န့ၣ်ကွၢ်ဃီန့ၣ် တၢ်တဲအီၤနီၢ်ကနဲဧၢ, သးဝဲဒၣ်အံၤ သးတမ့ၢ်ပှၤကညီလၢသူၣ်က့ၣ်သးကါတဘၢဘၢန့ၣ်ဘၣ်, ပၢၢ်တုၤလၢသးကဘၣ်မၤသံနၤဒီးတမ့ၢ်ယဲဘၣ်, သးဝဲဒၣ်သးတၢ်သ့တၢ်ဘၣ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တမ့ၢ်လၢသးအဲၣ်ဒိးမၤသံပှၤညီဒီး သးအဲၣ်ဒိးသးမၤသံသ့ယဲန့ၣ်တမ့ၢ်ဘၣ်. အဃိန့ၣ် သးကွၢ်လၢနၤန့ၣ် နမ့ၢ်ဒၣ်တၢ်တမံၤလၢ နသူၣ်က့ၣ်သးလဲပူၤန့ၣ် တၢ်ဂ့ၤတၢ်ဝါအိၣ်အဃိန့ၣ်ဒီး တမံၤမံၤတမံၤမံၤန့ၣ် သးကက့ၤထီၣ်ဆှၢက့ၤနၤလၢတၢ်လီၢ်ဝဲလၢကျဲဂ့ၤကျဲဘၣ် တၢ်တဲအီၤ အဃိန့ၣ် တၢ်ကလၢၤခဲကၢလၢပူၤ စးမုၢ်နံၤန့ၣ်ခါဆူညါဒီး နဘၣ်က့ၤတူၢ်ဘၣ်တၢ်ဒ်မ့ၢ်အၢအသီဒီး ဒုးသန့ၤသးနတၢ်ဘူၣ်ဒီးနကစၢ်လီၤ. ပှၢ်တဘျီန့ၣ် သရၣ်ကၠီၤထ့န့ၣ် ထုးထီၣ်ဝဲဒီတၢ်အူတၢ်ပီတဘ့ၣ်နၤ, ထုးထီၣ်ဝဲဒီတၢ်အူတၢ်ပီန့ၣ် အဝဲရိးတၢ်အူတၢ်ပီနံၤနူၤနူၤဒီးဖၠၣ်ဖိန့ၣ် အဝဲပညိၣ်လီၤတၢ်ဖးဖီဒီး ပညိၣ်တၢ်ဖးဖီန့ၣ် ယဲၢ်ထီၣ်ဝဲလၢရၤကစၢ်မံၤန့ၣ်, ကဲလၢရၤကစၢ်ဧၢ, အအံၤန့ၣ် ဝံသးစူၤအုၣ်ဒီးဘၣ်နလၢရၤတဘ့ၣ်န့ၣ်ထံ, လၢရၤတဖျၢၣ်န့ၣ်ထံ, အအံၤဒ်သးကဘၣ်ဆှၢက့ၤဝဲဒၣ်တၢ်ဝံတၢ်နါတဒု, ပှၤလၢကွံာ်ထီၣ်ဝဲဝံၤန့ၣ် တၢ်တဲဝဲဒၣ် ပဝ့ၢ်လၢမုၢ်ဖးဖီန့ၣ် ပကတဲမး အိၣ်ညါဂီၤဃူလီၤနၤ, တကၠိဖိန့ၣ် တၢ်သီညါ လၢမုၢ်ဖးဖီန့ၣ်, တကၠိဖိန့ၣ် မူခိၣ်န့ၣ် သဲဖးမးခံက့ ဝ့ၢ်သဲဝဲခံက့ဒ်န့ၣ် ကွၢ်ဒ်န့ၣ် ဝ့ၢ်မ့ၣ်အူဝ့ၢ်ဝါကိးပသူကိးပတီၤလီၤဆီလၢလၢရၤပူၤဘၣ်နၤ, ဝ့ၢ် တဘျီဒ်ဖးဃးဒီးပှၤသ့ၣ်တဖၣ်န့ၣ် ကွၢ်ဒ်ကိာ်ပူၤအီၤနၤ, တဝဲတဲလီၤ ဟၢ ဒၢဖျီၣ်, ဒီးတၢ်သ့ၣ်တဖၣ်ဖျီၣ် လၢရၤ လၢရၤ, ဝ့ၢ်လၢပျံၤရၤလီၤ, လၢရၤတဲအၢဒီးလၢရၤ ဒီးလၢရၤဒီးကဘၣ်အိၣ်လၢဟီၣ်ခိၣ်ဖးလၢ်လၢပဖးလၢ်တမ့ၢ်အီၤ, ဒီးလၢရၤဃါလီၤလၢမူခိၣ်ဖျီၣ်, ဝ့ၢ်မ့ၢ်န့ၣ် အဝဲသ့ၣ်န့ၣ် လီၤကမၢကမၣ်ယဲနၤ ပှၤလီၤဆီဒၣ်တၢ်လၢ အဝဲဒၣ် ပကတဲမးဖါတံၢ်မိၤဆိနၤ အဝဲဟဲဘူးဃီတဘူးတယံၤဖဲသရၣ်ကၠီၤထ့ခီၣ်ထံးလီၤဒုး တၢ်တဲအီၤဖီလီၤဖိဒိၣ်, တၢ်ခါန့ၣ်နၤဒုးလီၤ, သရၣ်ကၠီၤထ့တဲအီၤလၢရၤဖါတံၢ်, ဟါ, လၢရၤ, ဒီးလၢရၤဒီးကဘၣ်လၢပဖီလာ်တမ့ၢ်ယါ အိၣ်လၢမုၢ်ဖးဖီဖျီၣ်, သရၣ်ကၠီၤထ့တဲအီၤတၢ်ဂ့ၢ်တၢ်ကျိၤဝဲန့ၣ် ဘၣ်ဃးလၢတၢ်နါမုၣ်နီၢ်ကနဲတဂၤဒီး တဲပၠးနသုဝံၤတဘျီလံ, တၢ်မၤသုတကနၣ်ထံကနၣ်စးဘၣ် တၢ်ဒ်လၢတၢ်လီၢ်တၢ်တီၤအံၤန့ၣ် ဘၣ်ဃးဒီးပဟဲလီၤဘၣ်တၢ်လၢလၢရၤဖးလၢ်လီၤ တဲပၠးဝဲတတီၤ ဘၣ်တီအုမ့ၢ်နီၤနီၤနီၤ, ဆိကမိၣ်ဆိကမးနီတကဲဘၣ်, ကွၢ်ထီၣ်ဝဲမုၢ်ပာ်ဖီန့ၣ် အိၣ်မးညါဂီၤဟူလၢနၤဧၢ, တကၠိၢ်ဖိန့ၣ် လူၤတၢ်ပာ်ဖီန့ၣ် ကလုၢ်သီၣ်ထီၣ်လံနၤဧၢ, ကဲ, တၢ်တဲအီၤသရၣ်ကၠီထံ တမံၤမံၤတမံၤမံၤဂ့ၤန့ၣ်, ခါခါအံၤဒ်ပှၤနၤ, နဲဒၣ်ဒီး ဘၣ်စံးဘျုးစံးဖှိၣ်နီၤဒိၣ်မး, လၢနစ့က့ၤနၤ, စ့က့ၤန့ၢ်သးဘၣ်ဃးလၢတၢ်ဝံတၢ်နါလၢအအၢအၢသီသီလၢတပျၢ်ကျိၤတပျၢ်ကျဲဘၣ်သ့ၣ်တဖၣ်န့ၣ်, တကးဒံးဘၣ်ဒီး နမ့ၢ်ဒၣ်ပှၤကညီတဂၤလၢအိၣ်ဒီးတၢ်အူတၢ်ပီတၢ်စိတၢ်ကမီၤ, ဘၣ်ဆၣ်သနာ်က့န့ၣ် နအိၣ်ဒီးနလီၢ်နလၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် နတဟဲမၤအၢမၤသီတၢ်ဘၣ်, နတမၤဟးဂူာ်ဟးဂီၤတၢ်ဖဲတၢ်ဘၣ်နသးဘၣ်. အဃိန့ၣ်ဒီး သးဝဲဒီးသးဖးပတြၢၤနၤညါ, တကးဒံးဘၣ်ဒီးဘၣ်ဃးတၢ်ဝံတၢ်နါသ့ၣ်တရၢန့ၣ်ဒီး, အဃိန့ၣ် နသိၣ်နသီက့ၤအီၤလၢဖယါတယါတကပၤ, မ့ၢ်ဘၣ်တဲလၢတၢ်ကတိၤလၢာ်ဒီး ပှၤဟီၣ်ခိၣ်ဖိဒ်သိးနၤဒီး, ပှၤဖယါတယါတၢ်သူၣ်ဂ့ၤသးဝါတၢ်သ့တၢ်ဘၣ်ဒ်သိးပှၤကညီဒ်သိးနၤ နဃုတဘၣ်လၢၤဘၣ်, တဲဝဲဒၣ်နၤ. အီၣ်နၤတဘျီဒီး မ့မ့ၢ်သရၣ်ကၠီထံန့ၣ် ကွၢ်ဃီၤဝဲဒၣ် ပကတဲမး နီၢ်ကနဲမဲာ်သၣ်န့ၣ် သရၣ်ကၠီထံရိးတၢ်အူတၢ်ပီတဖျၢၣ်ဖိန့ၣ် အပျံၤတဘိန့ၣ်လီၤမး ကဲ တၢ်တဲအီၤနီၢ်ကနဲဧၢ, အအံၤဒုးသးကက့ၤထီၣ်ဆၢက့ၤနၤလၢလရာ်ပူၤလၢတၢ်ဒီခိၣ်လီၤ. အဃိန့ၣ် တၢ်ခဲလၢာ်ခဲဆ့ဒိးသန့ၤနကစၢ်လီၤ. နမ့ၢ်မၤတၢ်အၢတၢ်သီ နကတူၢ်ဘၣ်က့ၤကဲလဲၣ် အၢအသီဒီး အိၣ်က့ၤလၢနကစၢ်လီၤ တၢ်တဲအီၤ. ဘၣ်မနုၤဃိလဲၣ်န့ၣ် တၢ်တဲဝဲနီၢ်ကနဲန့ၣ် အမ့ၢ်အိၣ်ဒၣ်ဖဲတၢ်လီၢ်တတီၤအံၤလၢလီၢ်န့ၣ် ကတၢၢ်ဒီးတန့ၢ်ဘၣ် ကတၢၢ်ကတၢၢ်တသ့ဘၣ် ကဘၣ်အိၣ်ဒၣ်ဖဲလီၤထူလီၤယိာ်ဖဲလီၤ. အဝဲမ့ၢ်က့ၤအိၣ်ဒီးလၢလရာ်ပူၤလၢတၢ်ဒီခိၣ်လၢန့ၣ်တကပၤဒီး က့ၤတူၢ်ဘၣ်ဝဲခီၣ်ဘၣ်ဝဲဒၣ် တုၤလၢတူၢ်ဘၣ်ဝဲခီၣ်ဝဲဒၣ်မ့ၢ်လၢာ်ဒီး က့ၤကတၢၢ်ထီၣ်တၢ်န့ၣ် တၢ်မုၢ်လၢ်အိၣ်ဒံးလီၤ. တဘျီဒုန့ၣ် အဝဲကွၢ်ဃီၤသရၣ်ကၠီထံမဲာ် တၢ်တဲသရၣ်ကၠီထံဧၢ, လၢညါခီၣ်ထံးခီၣ်ဘိခါန့ၣ် တဲဝဲဒၣ်ပှၤကညီလၢစံၣ်ညီၣ်သးန့ၣ် မ့ၢ်ဒၣ်လရာ်ကစၢ်လီၤ တၢ်တဲအီၤ. တဘျီန့ၣ် လရာ်ကစၢ်န့ၣ် အကလုၢ်သီၣ်လံ ကဲ နီၢ်ကနဲ လၢညါနအိၣ်ဖဲလရာ်ပူၤခီန့ၣ် နနၢ်ပူၤနၢ်တ့ၤတအိၣ်ဘၣ်, နတကနၣ်သးကလုၢ်ဘၣ်, အဃိန့ၣ် သးစံၣ်ညီၣ်နၤဒီး သးမၢနလဲၤလီၤအိၣ်လၢတၢ်လီၢ်ခံဒါလၢန့ၣ်တကပၤလီၤ. အဃိန့ၣ် ခဲခါအံၤနၣ်ရံၣ်ဆၢကတီၢ်တုၤလံ, လၢနကနၣ်ဝဲဒၣ်သရၣ်ကၠီထံကလုၢ်, မ့ၢ်ဒၣ်ပှၤတဂၤလၢသးကွၢ်လၢညါန့ၣ်ဒီး တၢ်သူၣ်ဂ့ၤသးဝါလၢနသးကံၢ်ပူၤသူၣ်ကံၢ်သးလဲန့ၣ်အိၣ်ဒံးအဃိန့ၣ် ကဲဟဲက့ၤထီၣ်, တဲကတၢၢ်လီၤန့ၣ် အဝဲကွၢ်ဃီၤဒၣ် နီၢ်ကနဲန့ၣ် ကွၢ်ဃီၤသရၣ်ကၠီထံမဲာ်န့ၣ် တၢ်တဲအီၤပှၤသရၣ်ကၠီထံဧၢ, တၢ်ဘျုးလီၤလၢနဒုးထူၣ်ဖျဲးထီၣ်က့ၤသးလၢတၢ်အၢတၢ်သီဝဲအံၤ, တၢ်တဲအီၤ သရၣ်ကၠီထံတဲအီၤ တၢ်လၢနထူၣ်ဖျဲးထီၣ်န့ၣ် တမ့ၢ်လၢသးမၤစၢၤနၤဘၣ်, ခီဖျိလၢနသူၣ်ကံၢ်သးလဲဒီး အဂ့ၤအဝါအိၣ်ဒံးအဃိန့ၣ်ဒီး နကစၢ်နကစၢ်ထူၣ်ဖျဲးထီၣ်က့ၤလီၤ. တဲကတၢၢ်လီၤန့ၣ် တၢ်ကပီၤထီၣ်လၢမုၢ်ပှၤပှၢ်န့ၣ်လဲၤမၤဘီ လီၤမးညါတကျိၤနၤ, လီၤတကျိၤဒီးတမ့ၢ်စိၤသးထုးတဝဲညီဝဲနၤ, အီၣ်လီၤတကျိၤန့ၣ် တၢ်တဲနီၢ်ကနဲန့ၣ် က့ၤထီၣ်က့ၤထီၣ်က့ၤထီၣ်ဝဲခံတလၢာ်, က့ၤထီၣ်ခံတလၢာ်လီၤဒီး လရာ်ကစၢ်န့ၣ် တၢ်ကလုၢ်သီၣ်ထီၣ်လီၤလံ, ကဲ တၢ်တဲအီၤသရၣ်ဖးဒိၣ်ကၠီထံဧၢ ခါခါအံၤန့ၣ် သးကဟ့ၣ်ပလီၢ်နၤ သးကတဲနၤတၢ်တမံၤ သးစံးဘျုးစံးဖှိၣ်နၤဒိၣ်မး, အဃိန့ၣ်ဒီး မ့ၢ်ဘၣ်ဃးအိၣ်တီၢ်တဒုန့ၣ် မ့ၢ်ဘၣ်ဃးလၢထံကစၢ်ဖးဒိၣ်တၢ်နါကစၢ်စီၤပၤတဒုန့ၣ် အီၤန့ၣ် အထံၣ်ဒိၣ်လိာ်သးလၢတၢ်စိတၢ်ကမီၤဆူၣ်, ပှၤမၤအီၤတနၢၤနီတဂၤဘၣ်. အဃိန့ၣ် တမံၤမံၤတမံၤမံၤနၤ ဝံသးစူၤ, မ့ၢ်သ့မ့ၢ်ဘၣ်န့ၣ် နစ့က့ၤန့ၢ်သးတထံၣ်, တကးဒီးကွၢ်ဖဲနကစၢ်မၤန့ၣ် အကြၢးအဘၣ်ထီလၢထီလီၤ, ဒိးသန့ၤသးလၢနၤလီၤ. တၢ်တဲအီၤ ခံမံၤတမံၤသးကအဲၣ်ဒိးဟ့ၣ်ပလီၢ်နၤလၢ ဆိကမိၣ်ဆံးအီၤတဂ့ၤ, ပှၤတဂၤန့ၣ် တၢ်ကူၣ်ဘၣ်ကူၣ်သ့တၢ်အူတၢ်ပီဖးန့ၢ်ညါယ့လီၤ. တဲကတၢၢ်န့ၣ် ပှၤကလုၢ်လီၤမးလၢကလုၢ်လီၤမးန့ၣ် မူခိၣ်န့ၣ် က့ၤထဲးတအံၤဒီးသးန့ၣ် ထီ လဲၤမၤညါဂီၤ တပျၢ်ပူၤန့ၣ် မူခိၣ်ဂီၤန့ၣ်လီၤမးနၤ, ကဲထီၣ်က့ၤလၢအဝါန့ၣ် ကဲထီၣ်က့ၤလၢအဝါန့ၣ် ပှဲၤပှၤအိၣ်ဖဲလ့ၣ်ပူၤ ပှၤအိၣ်လၢလ့ၣ်ခီၣ်ထံးဒီး ကွ့ၢ်ကွၢ်တၢ်လီၤကမၢကမၣ်နၤဧၢ, ပှၤတဲတကတၢၢ်ဒီး တပျၢ်ပူၤန့ၣ် ထံသရၣ်န့ၣ်အိၣ်ဖဲလဲၣ် သ့ၣ်ညါဟဲလီၤလးညါအီၤ ဝံၤဝဲတဲထံဒိၣ်လီၤ ထံဒိၣ်လီၤနၤ ပှၤနးကတၢၢ်ယၤကတၢၢ်လီၤနၤဧၢ, သရၣ်ကၠီထံဒီးကံၣ်နီတဂ့ၤနီၤ အိၣ်တဖိဒိၣ် အိၣ်တဖိဒိၣ်တဲဝဲ ဖးဃးတဲအိၣ်တဖိဒိၣ်ထံဒိၣ်လီၤ အိၣ်တဖိဒိၣ်ဒီးလီၤထွံသံဝဲဒီး သရၣ်ကၠီထံဒီးကနၣ်သးကလုၢ် သုမ့ၢ်တအဲၣ်ဒိးသံဝဲန့ၣ် တဲကတၢၢ်န့ၣ် သရၣ်ကၠီထံန့ၣ် ထုးထီၣ်ဝဲထံအူထံပီအပီၤတပီၤန့ၣ်နၤ, အဝဲရိးတၢ်အူတၢ်ပီလၢနၤ ဝ့ၢ်လၢန့ၣ် ထံဒိၣ်လၢပှၤတဲန့ၣ် ဟဲလီၤဒိၣ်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 ဒီးထံလုၢ်ဘၢတၢ်န့ၣ်သု, ဝဲသရၣ်ကၠီထံရိးတၢ်အူတၢ်ပီကတၢၢ်လံ ကတၢၢ်လံန့ၣ် အူလီၤအူဖှၣ် အူဖှၣ်ဝံၤန့ၣ် ဆီလီၤဖဲမဲာ်ညါန့ၣ်ဆီ လၢဆီလီၤဖဲမဲာ်ညါဆီန့ၣ် အထံအူထံပီန့ၣ် ပိာ်ဖးဒီးထူ ထီၣ်လၢတၢ်ပာ်ဖီန့ၣ် တကၠိၢ်ဖိန့ၣ် တၢ်လီၤဖျီၣ်ဝဲသုသ့ၣ်န့ၣ်နၤ ဒ်သိးဒီးပကတဲမး ထံခွးလၢအကဲဒၣ်ပလ့ၤသ့ၣ်တဖၣ်န့ၣ် တၢ်န့ၣ်လီၤဂာ်ယဲန့ၣ်နၤ လီၤဖျီၣ်ဝဲသုသ့ၣ်န့ၣ် ပြူပၣ်ဃုာ်ဒီးကျီဒီးပနၢ်လဲၤကၠီတၢ်န့ၣ် တုၤလၢဖျီၣ်လီၤဝံၤလီၤန့ၣ် ဖျီၣ်လီၤပီဝံၤလဲၣ် တကၠိၢ်ဖိန့ၣ် ထံဟဲလီၤညါဝူ လီၤတပျၢ်ဝဲန့ၣ် ဘၢဝဲဒၣ်ဝဲသုသ့ၣ်နၤ, ဘၢဝဲဖဲန့ၣ် တၢ်လီၤညါအိၣ် ကအိၣ်ဒၣ်လွံၢ်ပနံးယဲၢ်ပနံးနၤ, တဖျၢၣ်ဝဲန့ၣ် တၢ်ညါဂၢၢ်တ့ ဂၢၢ်တ့န့ၣ် အဝဲသ့ၣ်သ့ၣ်ကွၢ်ထံကီၢ်ပူၤအီၤ တမ့ၢ်အ့ၣ်အ့ၣ် ထ ထံလုၢ်ဘၢဝဲသ့ၣ်သ့ၣ်န့ၣ် တလီၤဆီလၢဝဲသ့ၣ်သ့ၣ်လီၤအိၣ်လၢပီၣ်လဲၣ်ခံဒါဘၣ်, ကွၢ်ကၠိတၢ်လၢအယံၤမး ကွၢ်ကၠိတဖျါလၢၤဘၣ်နၤဧၢ. ဝ့ၢ် တဘျီန့ၣ် အဝဲသ့ၣ်န့ၣ် တနီၤနီၤန့ၣ် ကသါတပှဲၤလၢၤဘၣ်, နၤသူၣ်တနီၤသးတနီၤမၤကဒီးကဲလဲၣ်နၤဝဲဒုး, မၤကဒီးကဲလဲၣ်ဝဲအံၤ ဝါ တနီၤနီၤဒ်န့ၣ် ပှၤလဲၤတၢ်ဖိလၢဖးဃးသ့ၣ်တဖၣ်န့ၣ် အ့ တၢ်ဒုးဖဲလဲၣ် မဲာ်ထံကလၤခါအံၤ မ့ၢ်သဲဖးန့ၣ်ဒုး သံဝဲဒုး တၢ်သံလၢာ်ဝဲဒုး သံသံဝဲဒုး မၤဘၣ်လၢၤဘၣ် မၤတဘၣ်လၢၤဘၣ်နၤ. ပှၤတဘျီန့ၣ် ဖးဘိးကိးတဲအီၤ ဖဲလဲၣ် နသုတရၢၢ် သုဟးတဲကြီကမီၣ်နၢ်ကၠိတၢ်သံသံသံမးမး သုအဲၣ်ဒိးသံမၤတဘၢဘၢန့ၣ်ဧါ. နကွၢ်မဲာ်ထံသုး မဲာ်ထံကလၤတၢ်ဒီသဒၢတခါအံၤန့ၣ် တမ့ၢ်ဒီးမဲာ်ထံကလၤမုၢ်ဆ့ၣ်မုၢ်ဂီၤဘၣ်နီၤ, ကဲထီၣ်သးလၢတၢ်အူတၢ်ပီ, အိၣ်ဃိဒိဃဲၤသုအိၣ်တဘူၣ်ဘၣ်လီၤဧါ, ဘၣ်တဲဒၣ်ဒီးအ့ၣ်ဒီးဆံၣ် နၤန့ၣ်ဖိသၣ်ဒံးဖဲလီၤ. ပှၤဘိးကိးသိၣ်ဒ်အဝဲသ့ၣ်မဲာ်သၣ်လီၤမှဲအိၣ်ညါဃိဒိဃဲၤ, ပှၤတဖျၢၣ်ဖိန့ၣ်သီၣ်တၢ်ကလုၢ်နီၤ အဝဲအံၤမးသၢ ယကဲ ယကဲ, သရၣ်ကၠီၤထ့, နမ့ၢ်ဒၣ်ပှၤတဂၤတဂၤလၢအိၣ်ဒီးတၢ်အူတၢ်ပီ, ပှၤတုၤလၢနဆှၢထီၣ်ယသးပျဲၢ်မုၢ်နီၢ်ကနဲန့ၣ်လၢၢ်ရၤပူၤန့ၣ်ဒ်န့ၣ်, သးဖးပတြၢၤနီၤညါ, အဃိန့ၣ်ဒ်မ့ၢ်ဘၣ်တဲတၢ်ကတိၤလၢာ်ဒုး နၤဒီးသးခံဂၤဒုးထီၣ်ထူၣ်လီၤဘၣ်ဒုး, မ့ၢ်ဘၣ်ဃးလၢတၢ်အူတၢ်ပီဒီးအ level တုၤသိးထဲသိး, သးအဲၣ်ဒိးတိၢ်သးဆိယဲၢ်ဖးယံာ်လံ, တဲဝဲဒၣ်. အဃိန့ၣ်သရၣ်ကၠီၤထ့ဒီးကဲ, ထံနါကစၢ်ဧၢ, အဃိန့ၣ် နကဲထံစီၤပၤတၢ်ဝံတၢ်နါစီၤပၤဧါ. အဃိန့ၣ် ဝံသးစူၤပီယၢ်လီၤက့ၤနသး မၤက့ၤလၢတၢ်ဂ့ၤတၢ်ဝါ, ဘၣ်မနုၤဃိနမၤအၢမၤသီတၢ်ဒုးအါတလၢလံ. အဃိန့ၣ် နထံၣ်ဒိၣ်လီၤနကစၢ်သးဒီးနထံၣ်ဒိၣ်သ့, နဆိကမိၣ်လၢပှၤမၤနၤတနၢၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢနၢ်ဒုးဆၢကတီၢ်မ့ၢ်တုၤန့ၣ် တၢ်ကဲထီၣ်သ့န့ၣ် တၢ်ဟးဂီၤသ့လီၤ, တၢ်တဲအီၤ. တဘျီန့ၣ် အဝဲပှ့ၤတၢ်လံနၤ, ပှ့ၤတၢ်လံကလုၢ်ဖးဒိၣ်န့ၣ် အ့ဟ့ အိၣ်ဒံးဖိသၣ် နကဟဲသိၣ် နကဟဲသိၣ်မၤယၤတဘၢဘၢန့ၣ် ယကဲလၢတၢ်ဝံတၢ်နါအစီၤပၤညါဒီး, ယၤန့ၣ်တၢ်ကြၢးတကြၢး တၢ်ဂ့ၤတဂ့ၤ တၢ်ဘၣ်တဘၣ်န့ၣ် ယသ့ၣ်ညါလီၤ, ယဆၢတဲာ်လီၤသးယသးသ့လီၤ. ခံမံၤတမံၤန့ၣ် ဘၣ်မနုၤဃိလၢယဘၣ်ဃုထၢလၢတၢ်အၢတၢ်သီလဲၣ်. ယမၤဘၣ်တၢ်အၢတၢ်သီန့ၣ်ဒီး ယသူၣ်ဖှံသးဖှံ သူၣ်မုာ်သးမုာ်အဃိဒီးယမၤလီၤ. ပှၤတဲာ်ကတၢၢ်န့ၣ် အဝဲတဝံဒီးစုန့ၣ် ဝၣ်ဝံၤခံထံၣ်သၢထံၣ်န့ၣ် တကၠိဖိန့ၣ် ဝ့ၢ်လီၤဒ်သိးကလံၤမုၢ်နၤ ဒ်သိးထံဝၣ်ဝံၤလၢပီၣ်လဲၣ်ပူၤန့ၣ် ညါဝူ ဘၣ်တဲညါသရၣ်ကၠီၤထ့တၢ်ဘျီန့ၣ် ထူ တညါဝံ တဘျီန့ၣ် ပှၤအိၣ်လၢတၢ်ကိးပူၤန့ၣ် သူၣ်တနီၤသးတနီၤလံ မၤတဘၣ်ဘၣ်နၤဧၢ, ပှၤသရၣ်ကၠီၤထ့ရိးဆူၣ်ထီၣ်တၢ်အူတၢ်ပီလဲၤလိၤလီၤ, ပှၤဘၣ်ကိၢ်ဘၣ်ဂီၤလိၤနၤဝဲန့ၣ် ဝါ တၢ်ဟဲတဲညါထူ ထူ ထူ ဝါတဲလဲၤလိၤလီၤန့ၣ် ပှၤသ့ၣ်တဖၣ်န့ၣ်မၤတဘၣ်နၤအ့ မၤတၢ်အံၤဒုး ယံာ်ဒုးပိၢ်ဖးသးဒီဝဲသုး ထံသဲၣ်ဖးလီၤဒုး မဲာ်ထံကျါသဲၣ်ဖးဒုးသံလၢာ်နၤ, ပှၤပှၤတဖၣ်န့ၣ် ပဒိးပဒ့လဲၤလိၤနၤ, ဝါလၢန့ၣ်တဂၤန့ၣ် အဝဲထယါထူ ထူ ထူလီၤဒုး ဝါဖါတံၢ်မိၤဆိတၢ်တဲအီၤန့ၣ် ကဲ တၢ်တဲအီၤဖိဒိၣ်ကၠီၤထ့ဧၢ ဘၣ်မၤတၢ်မံၤမံၤအသုနၤအံၤဒုး ဝါမၤလၢထံဝၣ်ဝံၤကလံၤမုၢ်တခါန့ၣ်ဒုး ဘၣ်ထံလဲၤလိၤဒုး တၢ်ပဒီမ့ၢ်ဟးဂီၤဒုးသံနၤဝဲ ဘၣ်မနုၤဃိလဲၣ် တၢ်လၢထံနါကစၢ်ယဲန့ၣ် ဒုးဒၣ် အဝဲအိၣ်လၢထံကျါယဲ အဝဲသ့ၣ်ကၠိဆူၣ်လီၤ. သရၣ်ကၠီၤထ့ကနၣ်ဃီအုမ့ၢ်လီၤယဲနီၤ, ထံနါကစၢ်စီၤပၤတၢ်ဝံတၢ်နါတဒုဒုး အိၣ်လၢထံကျါယဲဆူၣ်ယမၢ ဘၣ်သူဒီးခိၣ်နူာ်တဘိဘိနၤ. တဘျီန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီလံ, ရိးတၢ်အူတၢ်ပီန့ၣ် ဘၢတၢ်လၢထၢၣ်ပူၤန့ၣ် ကွဲးတၢ်လၢတၢ်ပာ်ဖီတခါနၤ. ကွဲးတၢ်ပာ်ဖီန့ၣ် တကၠိဖိန့ၣ် အတၢ်ကပီၤလီၤညါမျးနၤ. လၢကပီၤထီၣ်မျးန့ၣ် တၢ်တဲဝဲတကၠိဖိန့ၣ် ကဲထီၣ်ဒ်သိးလၢပကတဲမၤတၢ်ကွီၤဖးဒိၣ်ဒ်သိးပသ့ၣ်န့ၣ် ဝ့ၢ်ကညါထူဒီဘိဘီကံ တဘျီန့ၣ်လီၤဖျီၣ်ကဒါဝဲဒၣ် သရၣ်ကၠီၤထ့တၢ်ဒီသဒၢန့ၣ် တကထြၢဒီး ပှၤဘျီအဝဲဘၣ်တဲဝဲဒၣ်ဒီး ကလံၤမုၢ်ထံဝၣ်ဝံၤခါန့ၣ်ဝံၤန့ၣ် ကလံၤမုၢ်ထံဝၣ်န့ၣ် တၢ်ဖျီဒ်ဒ်လၢယံၤလီၤမးနၤ. ပှၤသူၣ်ခုသးခုထီၣ်လံနၤဧၢဝဲန့ၣ် မ့ၢ်တဘျီန့ၣ် တၢ်နါဒုးန့ၣ် ပှ့ၤဒီးအ့ဟ့ ပှၤ နၤထံဆးထံဆး ပှၤ နဖးဖျဲးညါနၤဧၢ, ဘၣ်ဆၣ်သနာ်က့ဂ့ၤဒုး နကဖျဲးထဲလဲၣ်ထဲလဲၣ်ဒုး ယတပျဲပူၤနၤနီတကဲးဘၣ်, ယကမၤသံနသုကိးဒီး ပှၤဘျီန့ၣ် အဝဲတဝံဒီးရိးဒီးတၢ်အူတၢ်ပီလံ, တဝံဒီးပျီန့ၣ် လီၤတၢ်ထံဝၣ်ဝံၤဖးဒိၣ်ဒီးဒိၣ်န့ၣ်အလီၤဒံးနၤဧၢ တၢ်တဝီညါအံၤ, ဒိၣ်တၢ်တဝီညါအံၤ တမ့ၢ်ဒ်သိးလၢထံယိယိဘၣ်, အတၢ်န့ၣ်ကဲဒီး အဲစ့ထံယၤဒွဲ ဖဲဘၣ်ညီပှၤလီၤဘျိးစၢၤမး အတၢ်န့ၣ်ကကဲဂ့ၤသးလံန့ၣ် လၢဆူၣ်တကလုာ်နၤဧၢ, မ့ၢ်ဘၣ်လၢပှၤကညီဒုးလီၤဘျိးဒီးယဃ့အကွဲးဘၣ် နတထံၣ်လၢၤဘၣ်နၤ. ပှၤတၢ်ဟဲဝၣ်ဝံၤလီၤန့ၣ် တၢ်ဒွဲဝ့ၢ် ဟဲဝၣ်ဝံၤဘိးကတုၤန့ၣ် ကွၢ်ဝဲဒၣ်သရၣ်ကၠီၤထ့ ဝ့ၢ်အမၤတၢ်အူတၢ်ပီတၢ်ဒီသဒၢဒီးပသ့ၣ်ဖးလဲၢ်တကွီၤန့ၣ်ဒုး ဒ်သိးလၢနးတၢ် ပျဲးစံလီၤမၢနီၤနီၤ, မ့ၢ်ပှၤဝဲသရူးသရၣ်မတဂၤလဲၣ်, လၢနံၣ်ဒီးတၢ်ကၠိတၢ်ကမီၤယဲၢ်ဖဲလဲၣ် ကွၢ်ကွၢ်သရၣ်ကၠီၤထ့မ့ၢ်န့ၣ် ကဲ သရၣ်ကၠီၤထ့ နၤန့ၣ်နသရၣ်မတဂၤလဲၣ် တၢ်တဲအီၤ. သရၣ်ကၠီၤထ့တဲအီၤ သးသရၣ်မတဂၤမတဂၤလဲၣ်ဒီး အရ့တဒိၣ်ဘၣ်, အဃိန့ၣ် ရ့ဒိၣ်လၢနဘၣ်ပီၢ်ယၢ်လီၤနသးအီၤ. အဝဲပအံၤနၤအ့ဟ့ ဖိသၣ်တဲတဝၣ်နၢ်ပူၤလဲၣ်နၤ, ပ ပှၤဝဲပျၢ်လီၤတၢ်တဖျၢၣ်န့ၣ် တၢ်တဘိန့ၣ် ပှၤဟဲဘၣ်တဲာ်လီၤညါ တူၢ်သီၣ်ညါ တဲ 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 တရူးမၤသးယဲနၤ ပှၤ တဘျီန့ၣ် မ့ၢ်ဖးဃးဒီး ပှၤသ့ၣ်တဖၣ်န့ၣ် သံဒ်သံဝဲသံပှၤလီၤတံၢ်လံနၤ, ပှၤဖးဃးန့ၣ် ဒၣ်ဖးဘုးကိးကနၣ်တကဲနၤ, အ့ဟ့ၣ်တၢ်တဲအီၤဒီး သုအဲၣ်ဒိးသံမၤဘၢဘၢန့ၣ်, ဒီးသုမ့ၢ်သ့ၣ်ညါသုကသံန့ၣ် ထုကဖၣ်သးကမဲာ်တၢ်တၢ်ဒီး လၢသုမိၢ်သုပၢ်သရၣ်သမါအိၣ်, အဃိဒီးပမ့ၢ်သံကိးဂၤဒဲးဒီး ဂ့ၤဝဲတမံၤယဲ, ဘၣ်လၢပဘၣ်သံတဂၤဒီး မ့ၢ်သံတဂၤဘၣ်က့ၤသယုၢ်သညိဒီး အံၤပမ့ၢ်သံကိးဂၤဒဲးဒီး ပက့ၤဒီးပသမူသကိးအိၣ်ဝဲတကဲးဖိ, တသုပဒိးပဒ့အဒိးယုၢ်ဘျီ ပှၤသ့ၣ်န့ၣ် အိၣ်ဘှ့ၣ်ဒီးပြးနၤ ဖးဘုးကိးဆိတအ့ၣ်လီၤဖဲန့ၣ်တထံၣ်လီၤလီၤဒီး, အိၣ်ဘှ့ၣ်သ့ၣ်သ့ၣ်န့ၣ် အိၣ်ဃိဒိညါဃဲနၤ, ပှၤ တဘျီန့ၣ် တၢ်ဒွးတၢ်တဲတတဲ တဲတတဲနၤဧၢ, ပှၤဖဲတၢ်ခိတၢ်ဃၢၤဖဲတၢ်ဒီသဒၢလီၤတၢ်န့ၣ် ခုၣ်ထီၣ်လံ, ခုၣ်ထီၣ်န့ၣ် အဲၣ်ဒိးတဲဝဲဒၣ်န့ၣ် လီၤဘျိးထီၣ်ကယီကယီလံနၤဧၢ, အိၣ်တၢ်တဲဝဲဒၣ် မ့မ့ၢ်လၢဖါတံၢ်မိၤဆိန့ၣ် ခိၣ်က့ၤထီၣ်ခံက့ၤထီၣ်လံ တၢ်တဲအီၤဖိဒိၣ်ဧၢ, တမံၤတမံၤဒီးပှၤနၤဒ်တဲ ဘၣ်မၤတၢ်မံၤမံၤအီၤဒီး န့ၣ်လီၤဘျိးလံတဲဝဲဒၣ်, ယဃ့ဝဲမ့ၢ်နုာ်ဒီးသံဝဲဒီးသံဝဲဒီးဖါတံၢ်တဲ မ့မ့ၢ်လၢသရၣ်ကၠီၤထ့န့ၣ် တၢ်တဲအီၤဖါတံၢ်, သုတဘၣ်လိၣ်ကိၢ်သူၣ်ကိးသးဂီၤတဂ့ၤ, ကဲတမံၤမံၤတမံၤမံၤဂ့ၤန့ၣ်, အဃိန့ၣ်အံၤ သရၣ်ကၠီၤထ့န့ၣ် ထုးထီၣ်ဝဲအလုၢ်န့ၣ်နၤဧၢ, ထုးထီၣ်ဝဲဒၣ်အလုၢ်သ့ၣ်တဖၣ်န့ၣ် ဟ့ၣ်လီၤဝဲန့ၣ်လ့ၣ်တခိၣ်န့ၣ်တကုာ် လ့ၣ်တခိၣ်န့ၣ်တကုာ် ကဲပက့ၤထီၣ်လၢလ့ၣ်ပူၤတၢ်တဲအီၤ, က့ၤထီၣ်လၢလ့ၣ်ပူၤန့ၣ် အံၤဘ့တံၢ်ဝဲဒၣ်သုလုၢ်သ့ၣ်တဖၣ်အံၤတၢ်တဲအီၤ, ဟါ, ပှၤတနီၤတံၢ်အတဘၣ်ဒီး ဒီးဘ့တံၢ်လၢလ့ၣ်ပူၤကဘျၢတၢ်ဖျဲၣ်တၢ်တဲအီၤဖိဒိၣ် အါဒီးပကထွဲထီၣ်က့ၤဖဲတၢ်လီၢ်တတီၤအံၤလီၤ တၢ်တဲအီၤ, ဒီးထွဲထီၣ်တၢ်လီၢ်တတီၤဒီး တထံၣ်ပူၤနၢကျဲနမၤကဒီးယဲလဲၣ်, တၢ်တဲအီၤဖါတံၢ်သ့ၣ်ဧၢ, ယမ့ၢ်မၢနသုန့ၣ်, ဘံထီၣ်ဖဲသုလ့ၣ်လိၤန့ၣ်ဘံထီၣ်, ပှၤကညီလၢမ့ၢ်တဲ မ့ၢ်အဲၣ်ဒိးသံဒ် မ့ၢ်အဲၣ်ဒိးအိၣ်တီၢ်ဖဲတၢ်လီၢ်တၢ်ကျဲဝဲဒီး တလိၣ်ဘံထီၣ်ဘၣ်တၢ်တဲအီၤ, ဘၣ်မနုၤဃိလဲၣ်, သးမ့ၢ်ဘၣ်ဒုးလီၤတၢ်တဂၤညါကသ့ၣ်န့ၣ် ဒုးလဲၤလိာ်နာ်ကသ့ၣ်တနၢၤခံခီယၢ်ပၤန့ၣ် ပှၤတၢ်ဆၢကတီၢ်ကလၢာ်ကလီလီၤလီၤ, ကကုဒီးလၢ သးပှၢ်အါနၤယဲ သုလၢပှၤဂုၤပှၤဂၤကဘၣ်ဒိဘၣ်ထံးကအိၣ် တၢ်သံတၢ်ပှၢ်ကအိၣ်, အဃိန့ၣ် သးကမၤပှံၢ်ထီၣ်သး, တုၤလၢအဝဲပှံၢ်ထီၣ်ဒၣ်မ့ၢ်စ့မ့ၢ်ဒိၣ်န့ၣ် ကကဲထီၣ်ကျဲအုၣ်ထီၣ်သးလၢပဂီၢ်မး တၢ်တဲအီၤ, မ့ၢ်ဧါ, က့ၤထီၣ်ကရီလၢလ့ၣ်ပူၤလံ, က့ၤထီၣ်ကရီလၢလ့ၣ်ပူၤလီၤန့ၣ် ပှၤတၢ်တဲဝဲဒၣ်, အဝဲဘ့ထီၣ်ဝဲလ့ၣ်လိၤန့ၣ်ဒီး လုၢ်တၢ်အူတၢ်ပီန့ၣ် တကုာ်တကုာ်တကုာ်ဝံၤလီၤန့ၣ် သရၣ်ကၠီၤထ့အီၤကနၣ်သးကလုၢ်နီၤ, သးမ့ၢ်မၢနသုလၢနီလၢစ့န့ၣ် နီလၢစ့နၤဟူဧါ, ပျးသးခံမ့ၢ်ဘၣ်, အၢနၤ တဘျီသရၣ်ကၠီၤထ့ရိးတၢ်အူတၢ်ပီယုၢ်လီၤ, ရိးကျၢၤထီၣ်ဝဲတၢ်ဒီသဒၢတခါနၤ လၢရိးကျၢၤန့ၣ် ပှၤအ့စ့ထံအီၤန့ၣ် ပှၤတၢ်အူထံဝၣ်ဝံၤထီၣ်န့ၣ် ဟဲလီၤညါတူၤတူၤတန့ၢ်ဝဲနၤဧၢ, သရၣ်ကၠီၤထ့န့ၣ် တဲပှ့ၤတၢ်သးဖီလီၤ, နတၢ်သ့တၢ်ဘၣ်အိၣ်ညီပှဲၤလၢ်, နတၢ်သ့တၢ်ဘၣ်ဒိးန့ၣ်တအိၣ်လၢၤယၤ, သရၣ်ကၠီၤထ့တဲပှ့ၤတၢ်အ့ဟ့, နဖိသၣ်အံၤမ့ၢ်နကဃ့ညီဧါ, ယကမၤနၤလၢအကွဲးဖးဒိၣ်လီၢ်ခံကတၢၢ်တကွဲးဒ် ပှ့ၤဝဲပှ့ၤလီၤတၢ်နၤ, အဝဲရိးဒီးတၢ်အူတၢ်ပီန့ၣ် မၤဝၣ်ဝံၤလီၤထံၣ်န့ၣ် တမ့ၢ်ကနဲထံဝၣ်ဝံၤတကွီၤဘၣ်, လၢာ်ဃုာ်ဒီးအခိၣ်ဃဲန့ၣ် ဝၣ်ဝံၤတရူးသးတလီၤဆီလၢ စဲးစုဒီးယံၤမနၤဧၢတၢ်န့ၣ်, ကွၢ်ဒီးဂ့ၤနၤဝဲန့ၣ် မ့ၢ်ဒီးမ့မ့ၢ်တၢ်မူဒံးကွၢ်ကဂ့ၤနၤ ပှၤဒိယုၢ်တံၢ်မ့ၢ်အိၣ်, ဝၣ်ဝံၤလံ ဝၣ်ဝံၤဆူထီၣ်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  တၢ်ဃိန့ၣ် လၢတၢ်မဲာ်ညါန့ၣ် တၢ်တဝဲကဲထီၣ်ဒီးတၢ်ကွီၤဖးလဲၢ်တကွီၤသူယုၢ်, ဒ်သိးကျဲဒ်သိးပကတဲမး လီၤဂာ်ဒ်သိးလၢ ဟီၣ်ခိၣ်ကပၤလိချၢတၢ်ခံးသူကျါန့ၣ် အတၢ်လဲၤက့ၤသးညါန့ၣ် အုၣ်ဒီးသးဖဲန့ၣ်တကွီၤနၤ တဘျီညါယကနီနုာ်နသုဖဲလီၤတဲဝဲ, ဝၣ်တဘျီန့ၣ် သရၣ်ကၠီၤထ့န့ၣ် ရိးတၢ်အူတၢ်ပီနံၤနူၤနံၤနူၤ အပသ့းဖဲပတဲမးတၢ်ကွီၤဖးလဲၢ်တကွီၤန့ၣ်ဒီး အဝဲမၤထူၣ်ဖျဲးသးန့ၣ် ကဲထီၣ်ဝဲဒၣ်တၢ်ကွီၤဖးလဲၢ်တကွီၤန့ၣ် ကဘၣ်လဲၤဝဲနုာ်ဖဲတၢ်သူသူပူၤန့ၣ် တဘျီသရၣ်ကၠီၤထ့ဒၣ်ကဲတၢ်တဲအီၤဖါတံၢ်ဧၢ, ပယၤဝဲဒၣ်တၢ်ကွီၤကွီၤန့ၣ် ခံမ့ၢ်ဘၣ်တဲဝဲဒၣ် ကဲဖျီတခီ, နီၣ်ထီၣ်လ့ၣ်လံ, နီၣ်ထီၣ်လ့ၣ်လ့ၣ်ဆ့န့ၣ်, လ့ၣ်န့ၣ်လဲၤညါတူကျူတူကျူ ကဘၣ်လဲၤဝဲနုာ်ပယၤဖဲပဒဲဒ်သိးလံာ်ကိၣ်ပူၤဖးလဲၢ်တဆူယုၢ်လီၤ တၢ်န့ၣ်ကဘၣ်လီၤဝဲနုာ်ဖဲန့ၣ်နၤ ဝါ တဘျီတၢ်ဒုးန့ၣ်နံၤလံနၤ ဖီလီၤ, တဘျီညါအံၤ ယကပာ်နသုလၢသုလီၤကရဲလဲၤကၠီဒဲး, ဝါတဘျီန့ၣ် အဝဲအူရ့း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  ပှၤတဲန့ၣ် သရၣ်ကၠီၤထ့န့ၣ် ဝဲနုာ်လၢအပှၤသ့ၣ်တဖၣ်န့ၣ်နၤ ဝဲနုာ်ဖဲပကတဲဒ်သိးကြဲးလၢကထွဲးထီၣ်လၢတၢ်ချၢလၢဟီၣ်ခိၣ်ဖျၢၣ်တကပၤန့ၣ်နၤ ပှၤဝဲဝဲနုာ်ဝဲနုာ်ဝဲနုာ်ဘျီန့ၣ် ပမ့ၢ်တဲလၢဖုန့ၣ် မ့မ့ၢ်လၢပှၤသရၣ်ကၠီၤထ့န့ၣ် လ့ၣ်န့ၣ်အိၣ်လီၢ်ခံကတၢၢ် အဒၢးလီၢ်ခံကတၢၢ်တခိၣ်နၤ တဘျီန့ၣ် မ့ၢ်ပှၤဒၢးလၢမဲာ်ညါသ့ၣ်တဖၣ်န့ၣ် တဖျၢၣ်ဖိန့ၣ်ဘံၣ်မဲာ်လံ ဆိကမိၣ်သးန့ၣ်သံလံဧါဒီး တဘျီန့ၣ် အဝဲကၠီၣ်ဒီးမဲာ်သးနၤ, တုၤလၢတၢ်ဘှဲတၢ်ဘှဲအဝဲကၠီၣ်ဒီးမဲာ်သးလီၤန့ၣ်, ပှၤအဝဲသ့ၣ်န့ၣ် သူၣ်ခုလီၤသးခုလီၤ ဟဲဖျီထီၣ်က့ၤလၢဟီၣ်ခိၣ်ဖျၢၣ်နၤ, ကွၢ်ဝဲနီၣ်ဧိၤမံၤဧိၤသ့ၣ်ဖိဝၣ်ဖိထိၣ်ဖိလံၣ်ဖိနၤ, တဘျီဝဲသ့ၣ်သ့ၣ်န့ၣ် ကွၢ်လီၢ်ခံန့ၣ် ထံၣ်ဝဲတၢ်သူသူကွီၤဖဲတၢ်ပူၤဖဲန့ၣ်တဆူန့ၣ်, ဝ့ၢ်ဝဲဟဲဖျီလ့ၣ်တခိၣ်ဝံၤတခိၣ်, တခိၣ်ဝံၤတခိၣ်နၤ, အိၣ်ဒီးသရၣ်ကၠီၤထ့လီၢ်ခံကတၢၢ်လီၤ. တချုးသရၣ်ကၠီၤထ့ဟဲက့ၤထီၣ်န့ၣ် တၢ်ကလုၢ်န့ၣ်သီလီၢ်ခံ ဟါ, နသုတရၣ်အံၤဖီလီၤ, နသုထွဲးထီၣ်န့ၢ်ဘျီနၤအံၤ, သရၣ်ကၠီၤထ့န့ၣ် တဲဒီးလီၢ်ခံန့ၣ် နၤန့ၣ်နထံၣ်ဒိၣ်လီၤနသး နပာ်ဒိၣ်လီၤနသး, ခီဖျိနဆိကမိၣ်လၢပှၤမၤတၢ်တနၢၤဘၣ်, အဃိန့ၣ် သးသူဝဲနတၢ်သူၣ်ဒိၣ်သးဖျိးတခါဒီး လၢအုၣ်ဒီးကျဲတခါအံၤလီၤ တၢ်တဲအီၤ. ပှၤဝဲပှ့ၤထီၣ်တၢ်လံ, ဘၣ်မနုၤဃိနၤအံၤ သရၣ်ကၠီၤထ့, နမ့ၢ်ဒၣ်ပှၤကညီလၢပှၤလံၣ်ပှၤလီတၢ်လီၤ. အဃိန့ၣ် နလံၣ်နလီတၢ်, ဘၣ်မနုၤဃိနတဒၢးကွၢ်ဆၢၣ်မဲာ်လၢၤသ့ၣ်တီတီဘၣ်လဲၣ်. ဒၢးဒံး, နမ့ၢ်တသံယသံဝံၤလီၤတဲဝဲ. သရၣ်ကၠီၤထ့ဒီး သးတဒုးလၢၤတၢ်ဆၢကတီၢ်ဘၣ်, တၢ်တၢ်မၤသံမၤပှၢ်နသးအံၤန့ၣ် စိခံဃီယၤပာ်လီၤ. အဒိ, မ့ၢ်ဟဲထီၣ်ပတလံၤတပျၢ်လၢ နတၢ်ဝံ နတၢ်ဟဲဝံမ့ၢ်အၢ သးမ့ၢ်မၤသံဘၣ်ဖုးနၤန့ၣ်, ပှၤကအိၣ်ခိးဝဲတၢ်လီၢ်တၢ်ကျဲသ့ၣ်တဖၣ်တအိၣ်နီတဂၤလၢၤဘၣ်. အဃိန့ၣ် တၢ်ဝံတၢ်နါသ့ၣ်မတၤန့ၣ် ထွဲဘၣ်သးထွဲထီၣ်ထွဲထီၣ်သ့, ဘၣ်သးဝဲနုာ်ဝဲနုာ်သ့. အဃိန့ၣ် သးမၢနအိၣ်ခိးဝဲန့ၣ်, အဃိန့ၣ် သးတအဲၣ်ဒိးဒုးလၢၤနၤဘၣ် တၢ်တဲအီၤ. တဲကတၢၢ်လၢဝဲပှ့ၤထီၣ်လံ, တဲဝဲသရၣ်ကၠီၤထ့န့ၣ်ကဲ, သးကဟ့ၣ်ပလီၢ်နၤ တိၢ်နီၣ်ဃာ်နီၤ, လၢခံဒုးယကလူၤနၤဒံး တၢ်တဲအီၤ တိၢ်နီၣ်ဃာ်, လၢခံန့ၣ် ယကလူၤဒုးနၤ ယကလူၤမၤသံနၤတုၤလၢအသံ. တဲကတၢၢ်လၢန့ၣ် သရၣ်ကၠီၤထ့န့ၣ် အလ့ၣ်န့ၣ် ဟဲက့ၤထီၣ်ဖဲတၢ်သူသူတကွီၤန့ၣ်နၤ, တုၤလၢဟဲက့ၤထီၣ်လ့ၣ်တုၤဘျီဒီး တဖျၢၣ်ဖိန့ၣ် တၢ်ကဝီၤသူသူတခီန့ၣ် လီၤမၢ်ဖူ, လီၤမၢ်ဖူဘျီဒီး ကဲထီၣ်ကွံာ်ဝဲမုၢ်ဆ့ၣ်မုၢ်ဂီၤန့ၣ် ပှၢ်တဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုန့ၣ်လီၤနၤနီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့နၤနီၤ, လံာ်ခံဘ့ၣ်တဘ့ၣ် အကိး 47 နၤနီၤ. တၢ်ကိး 47 န့ၣ် ပကမၤပတုာ်ဖဲတကုာ်ဖိဒီး ခါဆူမဲာ်ညါဒုး မ့ၢ်အဝဲသ့ၣ်သ့ၣ်ဒုး ကလဲၤတိၢ်နီၣ်န့ၣ်မတၤဒုးလဲၣ်. အဃိန့ၣ်ဒီး တၢ်တဟါညါဒုး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤလီၤနီၤ. အဃိန့ၣ် ဘၣ်ဃ့ဝံသးစူၤ ပှၤကနၣ်တၢ်ဖိက့ၤ ဘၣ်ဃးတၢ်တဲဘၣ်တကူာ်ကူာ်ဒုး အိၣ်ဒီးကပိၢ်ယ့ၢ်လီၤ, တၢ်မၤပှၤတဲယ့ၢ်န့ၣ်လီၤဒုး ပတဲပျးဝဲခံယ့ၢ်လီၤ မၤတသ့မၤတဘၣ်ယ့ၢ်ဘၣ်. ကဲထီၣ်တၢ်တဲမုာ်နၢ် ဒ်သိးတဲပာ်နသုအသိးန့ၣ်နီၤ. တၢ်တဲတဖျၢၣ်ဂ့ၤတဖျၢၣ်ဂ့ၤ သုမ့ၢ်ဟံးန့ၢ်အရ့ဒံး သုကနၣ်နာ်က့သ့ၣ်ဒုး သုတတူၢ်ဘၣ်တၢ်လၢအမုာ်ဘၣ်. တၢ်မၤသု မ့ၢ်ပာ်ကဲထီၣ်တၢ်တဲမုာ်နၢ်လီၤဒီး နသုကနၣ်ဒုး သူၣ်ဖှံသးဖှံလီၤ ကဲတၢ်တဲမုာ်နၢ်. ပမ့ၢ်ဘၣ်ကွၢ်ဒီးတၢ်ဂီၤမူနီၤ တမ့ၢ်တၢ်ဂ့ၢ်နီၢ်ကီၢ်ယဲ တၢ်ဒုးတၢ်ယၤန့ၣ် ပှၤဒိဝဲ YouTube ဒီး နကွၢ်ဒီးမုာ်အတၢ်န့ၣ် လဲၤသးကဒါက့န့ၣ် တၢ်တဲနာ်က့သ့ၣ် ယဆိကမိၣ်တကဟဲယဲန့ၣ်လီၤ. ပှၤဆှၢန့ၢ်ယၤဒီးယတဲလီၤ. ယတဲတၢ်ပှၤ ယကဲတၢ်ပှၤတဲတၢ်ဖိ ထးမတၤအံၣ်စပရ့တဂၤလီၤနီၤ. အဃိမံၤမ့ၢ်ဒီး သုကနၣ်မ့ၢ်မုာ် ဟ့ၣ်ဂံၢ်ဟ့ၣ်ဘါ မံၤမ့ၢ်ဒီး ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိယဲပှဲၤလီၤ. အဃိန့ၣ် မ်သုမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.